Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤ လၢအမ့ၢ်ဝဲဒၣ်လါ July 11 သီ 2024 ဟါလီၤခီနီၤ. ပကတဲလိာ်သးတၢ်ကစီၣ်တၢ်ပိာ်ထွဲကဘၣ်ဃးဝဲဒၣ်လၢ NATO တၢ်အိၣ်ဖှိၣ်အကတၢၢ်တနံၤနီၤ. တၢ်တခါအံၤ အဝဲလဲၤပူၤတသ့ဘၣ်နီၤ, မ့ၢ်တၢ်ကစီၣ်လၢအရ့ဒိၣ်မး လၢပ keep တဲန့ၢ်လိာ်သး share န့ၢ်လိာ်သး ကိးမုၢ်နံၤဒဲးတၢ်ပိာ်ထွဲ ဒီးမ့ၢ်ဝဲဒၣ်ကတၢၢ်တနံၤလီၤ လၢဘၣ်ဃးဝဲဒၣ်ဒီး NATO တၢ်အိၣ်ဖှိၣ်တဲတၢ်မနုၤတဲတၢ်မတၤ သၢသီ, စးထီၣ်သးလၢ 9/11 န့ၣ် ပပာ်ဖှိၣ်ဒီးပတဲန့ၢ်လီၤက့ၤသး ကဘၣ်ဃးဝဲဒၣ်ဒီးအမဲရကၤ ထံရူၢ်ကီၢ်သဲးတကဲး, ကဘၣ်ဃးဒီး Ukraine တၢ်ဒုးတကဲး, ဘၣ်မနုၤအဃိလဲၣ် တၢ်တရၢန့ၣ် အဝဲဘျးလီၤအသးခဲလၢာ်လီၤမ့ၢ်နီၤ, အဝဲဘျးလီၤသးခဲလၢာ်အဃိန့ၣ် ပဘၣ်တဲပၣ်ဃုာ်ဒ်သိးလၢပှၤကနၣ်တၢ်ဖိသ့ၣ်တဖၣ်န့ၣ် ကနၣ်ဝဲအဆၢတလီတယာ်ဝဲကဘၣ်မ့ၢ်နီၤ. ဒီးယမၤန့ၢ်တၢ်ကစီၣ်ဒီး ယကပာ်လီၤဝဲ YouTube တၢ်ဂီၤဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိး ပကတဲန့ၢ်လိာ်သး အဆိကတၢၢ်န့ၣ် ပကဒုးကနၣ်လိာ်သးလၢ Patty Biden တဲလီၤဒီးတၢ်အသီတဝီ တၢ်အိၣ်ဖှိၣ်လၢကတၢၢ်တနံၤအံၤမ့ၢ်နီၤ, အဝဲတဲတၢ်မနုၤလဲၣ် ဖဲလၢအဝဲဒၣ်လါ June 11 သီအနံၤန့ၣ်နီၤ. Today, all NATO members are making the pledge to expand our industrial base and our industrial capacity, like our defense spending commitment. This is a critical step to maintaining our security. The first time ever, every NATO nation is pledging to develop plans for defense production at home. That means, as an alliance, we'll become more innovative and competitive. We're able to produce more critical defense equipment more quickly than we may need it. Right now, Russia is on a wartime footing with regard to defense production. They're significantly ramping up their production of weapons, munitions, and vehicles. And they're doing it with the help of China, North Korea, and Iran. We cannot, in my view, we cannot allow the alliance to fall behind. I'm very pleased that today all NATO members are making the pledge to expand our industrial base and our industrial capacity, like our defense spending commitment. This is a critical step to maintaining our security. The first time ever, every NATO nation is pledging to develop plans for defense production at home. That means, as an alliance, we'll become more innovative and competitive. We're able to produce more critical defense equipment more quickly than we may need it. Right now, Russia is on a wartime footing with regard to defense production. They're significantly ramping up their production of weapons, munitions, and vehicles. And they're doing it with the help of China, North Korea, and Iran. We cannot, in my view, we cannot allow the alliance to fall behind. တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပဘၣ်ပျဲဝဲဒၣ် ပဒုၣ်ပဒါသ့ၣ်တဖၣ်န့ၣ် လဲၤလၢတၢ်မဲာ်ညါဘၣ်, ပတဘၣ်ပျဲဝဲဒၣ်ပသိၣ်ပမှံၤသ့ၣ်တဖၣ်န့ၣ် အဝဲအိၣ်လီၤတဲာ်လၢတၢ်လီၢ်ခံဘၣ်မ့ၢ်နီၤ. သမူသကိးသ့ၣ်နီၤ ပမ့ၢ်ကွၢ်ဝဲဒၣ် တၢ်အိၣ်ဖှိၣ်လၢ Washington DC 9/11 သီဒီး Patty Biden တဲလီၤတၢ် တသီဒီးတသီစုာ်စုာ်န့ၣ် ဖျါသးလၢ very strong နီၤ. ယမ့ၢ်တဲဒီးပှၤကတဲလီၤလၢယပတြၢၤဒီး Joe Biden ပှၤလၢတစဲး Joe Biden ဘၣ်တရၢမ့ၢ်နီၤ. ဘၣ်ဆၣ်သနာ်က့ဒီး ပှၤလၢအမ့ၢ်ကွၢ်ဝဲဒၣ်တၢ်ကစီၣ်လၢအဂၤဒ်သိး NYC န့ၣ် တၢ်ကစီၣ်မ့ၢ် BBC တၢ်ကစီၣ်လၢအဂၤ VOA သ့ၣ်တဖၣ်န့ၣ်န့ၣ် နကထံၣ်ဝဲဒၣ်လၢတဘျီညါအံၤ Joe Biden အတဲလီၤတၢ်တသီခံသီသၢသီလၢတဲလီၤတၢ်လၢ တၢ်ဖီခိၣ်မ့ၢ်ဂ့ၤ တဲလီၤတၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ ခံဆ့ၣ်နီၤခိၣ်ဒ်သိးမကမ့ၢ်ဂ့ၤန့ၣ်နီၤ အတဖျါမံစိာ်မံခ့ဒ်သိးလၢအပူၤကွံာ်အဝဲမၤ debate ဒီး အဝဲဒၣ် Trump န့ၣ်ဘၣ်နီၤ. ဖဲအပူၤကွံာ်တဘျီအဝဲမၤဝဲဒၣ် debate ဒီး Trump အရှုံးနီၤ ပှၤကွၢ်ဝဲလၢအတၢ်ဟူးတၢ်ဂဲၤ မ့ၢ်အခိၣ်နူာ်တိၢ်နီၣ်တၢ်တဘၣ်လၢၤဘၣ်ဟီနီၤ ကနီကရဲ ဒီးမံစိာ်မံခ့ ဒီးအနီၢ်ကစၢ်ဒၣ်ဝဲအၢၣ်လီၤအသးကစီဒီ ဖဲလၢ debate မဟါအပူၤကွံာ် အဝဲရှုံးဝဲဒၣ်ဒီး Donald Trump တၢ်တဲ debate မ့ၢ်နီၤ. ဖဲဖဲန့ၣ် အကစၢ်တဲဝဲဒၣ်တချုးလၢ debate ဘၣ်န့ၣ် အဝဲဘၣ်လဲၤတၢ်အိၣ်ဖှိၣ်အဘၣ်လဲၤဖဲလီၤဟးဝဲဒၣ်ဟီၣ်ခိၣ်ဒီတဖျၢၣ်ခီတဘ့ၣ်တဘ့ၣ်ဒီးလီၤဘှံးစ့ၢ်ကီး ဒီးအၢၣ်လီၤစ့ၢ်ကီးဝဲဒၣ်လၢဖဲလၢသး debate ဆၢကတီၢ်တထံၣ်ထံၣ်မးန့ၣ် သးမံဘၣ်သးသးဒံး အဝဲန့ၣ်အၢၣ်လီၤတၢ်ဂံၢ်စၢ် ဒီး ကဘၣ်ထွဲဝဲဒၣ်လၢ Trump ဒီး Biden အဘၢၣ်စၢၤ Democrat Republic အဘၢၣ်စၢၤ တၢ်သဘံၣ်သဘုၣ်သဘၣ်န့ၣ်ဒုးဒီး ကအိၣ်ဝဲဒၣ်ခဲခဲလၢ အမဲရကၤဒုး ဟူးဂဲၤဝဲဒၣ်လၢတၢ်လီၤ campaign နီၤ လၢတၢ်လီၤဆွဲၣ်မဲ အဝဲဒၣ် state တဘ့ၣ်တဘ့ၣ်ဒီးစုာ်စုာ်နီၤ တဂၤလၢလၢ state တဂၤလၢလၢ state ဆွဲၣ်မဲအဖီခိၣ်န့ၣ်ဒီး အဝဲတဘျီဘျီဒီး Joe Biden တဲဆါဝဲဒၣ် Donald Trump, Donald Trump တဲဆါဝဲဒၣ် Joe Biden အဝဲန့ၣ် ထုံးစံးလီၤမ့ၢ်နီၤ တၢ်လၢအမၤညီနုၢ်အသးလီၤ. ဒီးတမ့ၢ်တၢ်အစါစ့ၢ်ကီးဘၣ်. ဒီးဖဲဖဲအံၤန့ၣ် ပတဝီညါအံၤဟီဒုးဒီး Joe Biden အနီၢ်ကစၢ်ဒၣ်ဝဲ train ဝဲဒၣ်အသးမ့ၢ်မ့ၢ်နီၢ်နီၢ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်တၢ်အကတၢၢ်လၢအဂီၢ်တဝီလီၤ. ဘၣ်သ့ၣ်သ့ၣ်တကတၢၢ်ဒံးဘၣ် ကမၤဝဲသီတထၢဒံး ပတသ့ၣ်ညါဘၣ်နီၤ. ဒ်လဲၣ်ဂ့ၤန့ၣ် တဝီညါလၢအဝဲကတိၤလီၤတၢ်လၢ NATO member ကီၢ်ဒိၣ်ကီၢ်ထီ 32 ဘ့ၣ်အမဲာ်ညါမ့ၢ်ဂ့ၤ, လၢဟီၣ်ခိၣ်ချၢဒီတဖျၢၣ်မ့ၢ်ဂ့ၤ, ဒီးလၢအမဲရကၤကီၢ်ဒီတဘ့ၣ်အမဲာ်ညါမ့ၢ်ဂ့ၤန့ၣ် အဲၣ်ဒိးဒုးထံၣ်ဘၣ်ဝဲဒၣ် အဲၣ်ဒိးဒုးထံၣ်ဘၣ်ဝဲဒၣ်လၢ I'm stay strong မ့ၢ်နီၤ, ယမ့ၢ်ဒံးဝဲဒၣ် leader လၢ strong တဂၤလီၤ. တဒ်သိးဒ်သိးလၢသုဆိကမိၣ်ဝဲဒၣ်လၢ ယခိၣ်နူာ်တမၤတၢ်အါလၢၤဘၣ်, ယသူၣ်ပ့ၢ်နီၣ်သး ထၢမ့ၢ်တၢ်အိၣ်ဆူၣ်အိၣ်ချ့တဂ့ၤဘၣ်. တမ့ၢ်ကန့ၣ်ဘၣ်မ့ၢ်နီၤ. အဃိန့ၣ်ဒီးဒ်သိးပတဲန့ၣ် ပမ့ၢ်ကွၢ်က့ၤကွၢ်တၢ်တဝီညါ အဝဲကတိၤလီၤတၢ်, ဒီးဒ်သိးလၢယဒုးနဲၣ်ဝဲဒၣ်တၢ်ဂီၤမူမဟါတခါစ့ၢ်ကီးဒီး အဝဲကတိၤတၢ်န့ၣ် တဖျါလီၤဒ်သိးလၢအပူၤကွံာ် ပှၤမံစူၤမံခ့ထၢမံထၢမးလၢၤဘၣ်နီၤ. ဖျါဂံၢ်ဆူၣ်ဒိၣ်မး ဒုးနဲၣ်ထီၣ်ဝဲဒၣ်ဒ်သိးလၢ အဝဲဒၣ် align နီၤ အသိၣ်မှံၤထံကီၢ်သ့ၣ်တဖၣ်န့ၣ်န့ၣ် ကကွၢ်အီၤဒီးအသးကဆူၣ်ထီၣ်က့ၤ အဟီ ပှၤတဂၤကဲဒီးလၢအသီတဂၤမ့ၢ်နီၤ, တဒ်သိးမဟါလၢအမံစူၤမံခ့တဂၤမ့ၢ် မ့ၢ်ဧါ. ဒီးကဒုးနဲၣ်ဝဲဒၣ်လၢကီၢ်အမဲရကၤဒီတဘ့ၣ်မ့ၢ်ဧါ, ပှၤကကွၢ်အီၤဒီးအဝဲဒၣ်ပှၤသးကဆူၣ်ထီၣ်စ့ၢ်ကီးန့ၣ်လီၤ. မၤအသးကဲအံၤ အနီၢ်ကီၢ်န့ၣ် Joe Biden န့ၣ် အကစၢ်န့ၣ် အဲၣ်ဒိးအိၣ်ဘှံးလံ. ဒီးပမ့ၢ်က့ၤကွၢ်အံၤ Donald Trump ဒီး Joe Biden န့ၣ် အဝဲတဂၤန့ၣ် 79 နံၣ် အဝဲတဂၤန့ၣ် 81 နံၣ်, တကွၢ်ဒိၣ်ဒိၣ်ပသံးယံၣ်ဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး နမ့ၢ်ကွၢ်ဟီဒုဒီး လၢအဝဲပှၤဟူးထီၣ်ဟူးလီၤတၢ်အဖိစၢ်ဟီဒုဒီး Donald Trump ဒုဒီးအသၣ်ဒိၣ် strong ဒိၣ် ကတိၤတၢ်မ့ၢ်ဧါ. အဝဲတၢ်ဟူးတၢ်ဂဲၤ action သ့ၣ်တဖၣ်န့ၣ်မ့ၢ်နီၤ အဝဲဘၣ်တၢ်ကနးန့ၢ်အီၤဒိၣ် တဖျါသးပှၢ်ထဲန့ၣ်ညါဘၣ်. ဒီးအဝဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ အဝဲဒၣ် လၢ Democrat တခီပၤန့ၣ် အဝဲ Democrat တခီပၤန့ၣ် လၢ Joe Biden န့ၣ်နီၤ အနီၢ်ကီၢ်န့ၣ် အနီၢ်ကစၢ်န့ၣ် အဲၣ်ဒိးအိၣ်ဘှံးလံနီၤ. အဃိဒီးပှၤကွၢ်ဝဲ ဖဲလၢခဲခဲအံၤအဖၢမုၢ်ဒီး တၢ်လၢအမၤဝဲဒၣ် တၢ်လၢအမၤစၢ်လီၤဝဲဒၣ်အမး တၢ်လၢအဝဲအဂ့ၢ် ပကတဲလၢအ weakness မ့ၢ် အတၢ်ဂံၢ်စၢ်ဒိၣ်ကတၢၢ်ခဲခဲအံၤတခါန့ၣ် လၢပှၤကွၢ်န့ၣ် အသးပှၢ် ဒီးအကတိၤထီၣ်ကတိၤလီၤတၢ်တ very strong လၢၤဘၣ်တခါန့ၣ်လီၤ. ဒီးတဲဝဲဒၣ်ဒ်အံၤ တၢ်ကစီၣ်ပာ်ဖျါဝဲဒၣ်လၢ အနီၢ်ကီၢ်န့ၣ် တဲဝဲဒၣ် Joe Biden န့ၣ် အကဲဝဲဒၣ်ပှၤတဂၤလၢကတိၤတၢ်အုးအါအုးအါ ပှၤကညီအိၣ်ဒီးနီၤန့ၣ် အကတိၤတၢ်အုးအါ နမ့ၢ်ပာ်သူၣ်ပာ်သးဒ်သိးလၢအဝဲဒၣ် NATO အခိၣ်ဂၤန့ၣ်နီၤ Justin Timberlake နာ်က့န့ၣ် အကတိၤတၢ်န့ၣ် အဝဲခံထံၣ်တထံၣ်သၢထံၣ်တထံၣ် အဒ်သိးယၤမ့ၢ်ဝဲန့ၣ်မ့ၢ် ကတိၤတၢ်တထံၣ်တထံၣ်န့ၣ် အဝဲ ယဲန့ၣ်ဘၣ်ဘျီ ယမ့ၢ်သးကတိၤတၢ်န့ၣ် အဝဲဘျးယဲန့ၣ်အိၣ်က့မ့ၢ်နီၤ ကတိၤတၢ်အုးအါ တကတိၤတၢ်လဲၤဒ်သိးလၢအဘျ့အဆှီဆှီထဲန့ၣ်ညါဘၣ်မ့ၢ်နီၤ အအိၣ်လၢအနီၢ်ဆံးခါလံၤလံၤ ဘၣ်ဆၣ်နာ်က့ဒီး တုၤလၢအဒိၣ်ထီၣ်ဘျီဒီး တဆီတဆီဒီး အဝဲန့ၣ် အသးပာ်ဝဲဒၣ်လၢထံရူၢ်ကီၢ်သဲး အသးပာ်ဝဲဒၣ်လၢ political ကကဲဝဲဒၣ် politician အဃိသတးန့ၣ်ဒီး အဝဲဘၣ်တၢ် train အီၤနီၤ အဝဲ train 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 သးဒီးလီၢ်ခံဒီး အကိညၢ်ထီၣ်က့ၤဝဲဒၣ်လၢ အတဲတၢ်ဖၠးလးဒိၣ်ထီၣ် ခီဖျိသးလၢအဝဲ train သးလဲၤလိၤလီၤ. Train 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 ဝဲဒၣ်ဒီးအကိညၢ်ထီၣ်က့ၤ ဘၣ်ဆၣ်နာ်က့တုၤလၢအသးပှၢ်ညါဒိၣ်ထီၣ်လၢ 80 ဘျဲၣ်ကဲဘျီဒီး အဝဲ ပကတဲတ့ၢ်မးလၢက့ၤလီၤကဒါက့ၤဒ်သိးလၢဖိသၣ်ပတီၢ်ဒီး အဝဲ ခိၣ်နူာ်ဝဲဒီး တထီၣ်ဘးမၤတၢ်ဒ်သိးလၢ နညါဘီၣ်ဆၢကတီၢ်ဘၣ်န့ၣ်ယါ အဃိနီၤ အတၢ်ကတိၤအုးထုး အတၢ်ကတိၤကဘှီ တၢ်ကတိၤကျးန့ၣ်ဟီဒ်န့ၣ်လၢ တဖၠးတလးဘၣ်ဒီး တၢ်က့ၤဘၣ်က့ၤအလီၢ်ဒ်သိးလၢအဖိသၣ်အခါ အဃိန့ၣ်ဒီး ဘၣ်ဆၣ်နာ်က့ အကတၢၢ်တဝီလၢအဝဲကတိၤလီၤတၢ်ဖဲ NATO တၢ်အိၣ်ဖှိၣ်ဖးဒိၣ် 75 ဝီလၢ Washington DC န့ၣ် အတဖျါအုးထုးတၢ်လၢၤဘၣ်နီၤ ဖျါကျၢၤသူၣ်ကျၢၤသးဘၣ်ပှၤကညီဂ့ၤမး ဖျါ very strong လီၤနီၤ ပတဲတ့ၢ်မးလၢဖျါကနၤလီၤနီၤ အဃိန့ၣ်ဒီး တၢ်သံကွၢ်အိၣ်ထီၣ်စ့ၢ်ကီးဒီးလၢမ့ၢ်ထဲတဘျီဧိၤလီၤဧါ အဝဲ train အသးတဘျီညါအံၤဒီး တဲလီၤတၢ်လၢပှၤမဲာ်ညါဆံးဆးလီၤ အဃိန့ၣ် မ့ၢ်ဝဲဒၣ်တဘျီဂီၢ်လီၤဧါ ကလဲၤတဆူမဲာ်ညါသီတထၢ ကဲအမဲရကၤကီၢ်ခိၣ်န့ၣ် 4 နံၣ်ညါမ့ၢ်ပ့ၤကဲဧါ မ့ၢ်ဧါ ကက့ၤလီၤထၢမံထၢမးကဒီးဧါ မ့ၢ်ဧါ ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်လၢ Joe Biden အမါနီၤ Joe Biden န့ၣ် Joe Biden န့ၣ် Joe Biden မ့ၢ်ဘၣ်နီၤ Joe Biden န့ၣ် တဲဝဲဒၣ်လၢ အဲၣ်ဒိးဝဲဒၣ်လၢအဝၤန့ၣ် ကဘၣ်ကဲဒံးကီၢ်ခိၣ်အသီတထၢဒံး အဝဲန့ၣ် အဲၣ်ဒိးကဲဒံးဝဲဒၣ်ကီၢ်ခိၣ်အမါအသီတထၢဒံးမ့ၢ်နီၤ ဒီးတၢ်လၢ Joe Biden အမါ Joe Biden န့ၣ် အဝဲတကဲဝဲဒၣ်ပိာ်မုၣ်တဂၤလၢ အဟ့ၣ်တၢ်ဆူညီညီဘၣ်နီၤ အဃိသတးန့ၣ်ဒီး အဝၤဟီဒုဒီး နီၢ်ကီၢ်န့ၣ် အဲၣ်ဒိးအိၣ်ဘှံးလံ အဝဲန့ၣ် အဲၣ်ဒိးမၢအဝၤဒံး ပှၤလၢအဟ့ၣ်ဂံၢ်ဘါအီၤအဒိၣ်ကတၢၢ်န့ၣ်မ့ၢ်အမါ လၢကဘၣ်ကဲဒံးဝဲဒၣ် ကီၢ်ခိၣ်အသီတထၢနီၤ ပှၤတနီၤနီၤဒုးမၢအစံၣ်လီၤလံ တဘၣ်တဲလၢ Republican ပၤဒီး တထံၣ်အီၤနီၤ ထဲလၢ Democrat ဒီး ပှၤလၢအမၤစၢၤဝဲဒၣ်အ support ဝဲဒၣ် party သ့ၣ်တဖၣ်အစ့န့ၣ်မ့ၢ်နီၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်နာ်က့န့ၣ် ကွၢ်ဝဲဒၣ် Democrat မ့ၢ်အဲၣ်ဒိးဆဲးလဲၤဒံးဒီး ဘၣ်မၤက့ၤဝဲဒၣ်လၢအသီတဂၤ တဘၣ်ဒၢးတဂၤတလီၢ်လီၢ်ဒုးတပ့ၢ်လၢၤဘၣ်နီၤ ညီဒံးကဲ ပ့ၢ်ဒံးကဲ မ့ၢ်တပ့ၢ်ဘၣ်န့ၣ် စံၣ်လီၤကွံာ်မၢပှၤထီၣ်လၢအသီတဂၤမ့ၢ်ဧါ ပတဲတ့ၢ်မးလၢပှၤဒိၣ်ကျိၣ်ဒိၣ်စ့လၢ support ဝဲဒၣ် party တဖုဒီးတဖုဒီးလီၤဆီဆီဒၣ် support ဝဲဒၣ် Democrat န့ၣ်မ့ၢ်နီၤ အဃိဒီးမ့ၢ်တပ့ၢ်လၢၤဘၣ်န့ၣ် စံၣ်လီၤကွံာ်နီၤ မၢဝဲဒၣ်ပှၤကညီလၢအဂၤထီၣ် ဒီးဖဲန့ၣ်ပှၤဂၤန့ၣ် မတၤကအိၣ်ဒံးလီၤနီၤ Vice President Kamala Harris နီၤ အဝဲဒၣ် Kamala Harris န့ၣ် ကဲကဒီး India စးမ့ၢ်ဧါ ဒီးအညၣ်သူ ဒီးအပိာ်မုၣ်ကဒီး အဃိန့ၣ် ပှၤကကွၢ်ကၠိကွၢ်လဲၤကဒီး မ့ၢ်ဧါ ကီၢ်ခိၣ်ဒီးပဲကဲဒီးလၢအပိာ်မုၣ်ဘၣ်ဒီးအသူအညၣ်သူဘၣ်မ့ၢ်ဧါ ကီၢ်ခိၣ်ဒီးဘၣ်မ့ၢ်အပိာ်ခွါအညၣ်ဝါဝါဒိၣ်ဒၣ်ဂ့ၤဂ့ၤမ့ၢ်ဧါ အပိာ်စၢ်ကဲန့ၣ် ပှၤကွၢ်ကၠိကွၢ်လဲၤဒီးကအိၣ်ကဲန့ၣ်နီၤဒီး ဘၣ်ဆၣ်သနာ်က့န့ၣ် အဝဲ တၢ်ကစီၣ် Reuters ပာ်ဖျါဝဲဒၣ်လၢအပူၤကွံာ်စှၤသီ တၢ်ဖဲလၢ debate ဝံၤအလီၢ်ခံစှၤသီန့ၣ်နီၤ, တၢ်ကစီၣ် Reuters ပာ်ဖျါဝဲဒၣ်လၢအဝဲသ့ၣ်လီၤသမံသမိးဝဲဒၣ်လၢ အမဲရကၤထံဖိကီၢ်ဖိကျါတနီၤ တမ့ၢ်ကိးဂၤဘၣ်မ့ၢ်နီၤ, တမ့ၢ်လၢကီၢ်ဒီတဘ့ၣ်ဘၣ်နီၤ, အဝဲသ့ၣ်ကွၢ်ဝဲဒၣ်လၢဟးဃုကွၢ်ဝဲဒၣ်ပှၤလၢအဆိကမိၣ်တၢ်ဘၣ်အထံၣ်တၢ်ဘၣ်သ့ၣ်တဖၣ်န့ၣ် လီၤသမံသမိးဒီးသံကွၢ်ဝဲဒၣ်နီၤ. စုာ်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 န့ၣ် အတၢ်ဟဲဖျါထီၣ်ဝဲဒၣ် ခဲခဲအံၤန့ၣ် ပှၤလၢအကနၢၤဝဲဒၣ်, မ့ၢ်ဘၣ်တဲပှၤလၢအကနၢၤဝဲဒၣ် Donald Trump န့ၣ် အိၣ်ထဲတဂၤလီၤနီၤ. ပှၤတဂၤန့ၣ် အကဲဝဲဒၣ် Michelle Obama မ့ၢ်နီၤ. Michelle Obama န့ၣ် အကဲဝဲဒၣ် Obama အမါနီၤ, ကီၢ်ခိၣ်လၢညါ Obama အဝဲ မ့ၢ်တဲကါပလံးဒီး တမ့ၢ်က့ဘၣ်နီၤ, အဝဲ Obama အမါန့ၣ်မ့ၢ်နီၤ, Michelle Obama န့ၣ်နီၤ, အဝဲသ့ၣ်န့ၣ်ကဲဝဲဒၣ် Democrat စ့ၢ်ကီး, Democrat စ့ၢ်ကီးနီၤ. အဃိန့ၣ်ဒီး ပှၤလီၤသံကွၢ်ဝဲဒၣ်လၢထံဖိကီၢ်ဖိအကျါဖဲဖဲန့ၣ်နီၤ, အစၢဟဲထီၣ်ဝဲဒၣ် 100 မျးကယၤန့ၣ် Michelle Obama န့ၣ် န့ၢ်ဝဲဒၣ် 60 ဘျဲၣ်နီၤ, 60 ဘျဲၣ်မျးကယၤ Donald Trump ခီပညီပှၤ compare ဝဲဒၣ် ထိၣ်သတြီၤဝဲဒၣ်ခံဂၤခံဂၤ ပှၤလူၤသံကွၢ်ဝဲဒၣ်မ့ၢ်နီၤ, Michelle ဒီး Donald Trump န့ၣ် နစဲးဒိၣ်ဖဲလဲၣ်တဂၤလဲၣ်ဒီး Michelle Obama န့ၣ် န့ၢ်ဝဲဒၣ် 67 67 မျးကယၤ Donald Trump အိၣ်တ့ၢ်တရၢန့ၣ် Donald Trump န့ၢ်ဝဲဒၣ် အိၣ်တ့ၢ်ဝဲဒၣ် 30 ဘျဲၣ်မ့ၢ်နီၤ, အိၣ်တ့ၢ်ဝဲဒၣ် 30 ဘျဲၣ်န့ၣ် ပှၤထၢဝဲဒၣ်လၢ Donald Trump အဃိန့ၣ်န့ၣ် က့ၤကွၢ်က့ၤလၢပှၤ vote ဝဲဒၣ်အဖီခိၣ်ဒ်သိးပှၤ vote ဝဲဒၣ် debate ဖိစၢ်န့ၣ်ဧါ, မဟါကအုန့ၣ် Donald Trump န့ၣ်ဧါ, အဃိဒီးပှၤလဲၤလီၤသမံသမိးဝဲဒၣ်ထံဖိကီၢ်ဖိအကျါဒုဒီး အဝဲဒၣ် Michelle Obama, Obama အမါဒီး Donald Trump န့ၣ် Michelle Obama နၢၤဝဲဒၣ် 60 ဘျဲၣ် ကွၢ်လၢထံလၢသိလီၤနီၤ, တမ့ၢ်ကွၢ်တစဲးဖိဘၣ်. ဒီးဖဲဖဲန့ၣ်လၢအဝဲဒၣ် Vice President Joe Biden အဖီလာ်တဂၤ Kamala Harris န့ၣ် န့ၢ်ဝဲဒၣ်စးအါလဲၣ်, Kamala Harris ဒီး Trump န့ၣ် ဖဲဖဲန့ၣ် ပှၤသံကွၢ်ဝဲဒၣ်လၢထံဖိကီၢ်ဖိဒီးပှၤသမံသမိးဝဲဒၣ်နီၤ, ပှဲၤဝဲဒၣ်န့ၣ် နဃုထၢဖဲလဲၣ်တဂၤလဲၣ်, ဖဲဖဲန့ၣ် အဝဲဒၣ် Harris ဟီဒုးန့ၢ်ဝဲဒၣ် 30 ဘျဲၣ်, Donald Trump န့ၢ်ဒီး 60 ဘျဲၣ်, အဃိန့ၣ် အတနၢၤဝဲဒၣ် Donald Trump ဘၣ်နီၤ, အဝဲန့ၣ်တနၢၤဝဲဒၣ် Donald Trump ဘၣ်. တၢ်တခါဒီး ပှၤဆဲးဝဲဒၣ် ပှၤမၤတၢ်ကစီၣ်ဖိသ့ၣ်တဖၣ်ဒီး ဆဲးဝဲဒၣ်ဒီး လီၤသမံသမိးဝဲဒၣ်မ့ၢ်နီၤ, တမ့ၢ်လၢ Biden မ့ၢ်တအိၣ်လၢၤဘၣ်နီၤ, Biden မ့ၢ်တပ့ၢ်လၢၤဘၣ်န့ၣ်မ့ၢ်နီၤ, လၢ Democrat ခၢၣ်စးန့ၣ် ကမ့ၢ်မတဂၤလဲၣ်ဒီး ပှၤသံကွၢ်ဝဲဒၣ်စှၤဖဲန့ၣ်နီၤ, လၢအမ့ၢ်ဝဲဒၣ် Michelle Obama ဒီးအဝဲဒၣ် Harris နီၤ, အဝဲဒၣ် Vice President ကီၢ်ခိၣ်ခံဂၤတဂၤန့ၣ် တနၢၤဝဲဒၣ် Donald Trump ဘၣ်နီၤ, ဒီးပှၤလၢအနၢၤဝဲဒၣ် Donald Trump န့ၣ် အိၣ်ဝဲဒၣ်လၢ Obama အမါ Michelle Obama န့ၣ်လီၤ. ဘၣ်ဆၣ်သနာ်က့ဒီး တၢ်သံကွၢ်အိၣ်ထီၣ်ဝဲဒၣ်လၢ Michelle Obama ကကဲကီၢ်ခိၣ်ဧါ, တကဲဘၣ်, အကစၢ်ဒုးတမၤဘၣ်နီၤ, သးတဆူၣ်ဘၣ်, တမၤဘၣ်, ဝါသနာတအိၣ်ဘၣ်နီၤ, တမၤစ့ၢ်ကီးဝဲဒၣ်ဘၣ်န့ၣ်လီၤ. အဃိသတးန့ၣ်ဒီး ခဲခဲဒုး ပတဲတ့ၢ်မးလၢ Donald Trump အိၣ်ဝဲဒၣ်လၢ top န့ၣ်လီၤ. အဝဲန့ၣ်ဘၣ်ထွဲဘၣ်ဃးဝဲဒၣ်တစဲးဖိ, ဒီးပကလဲၤဝဲဒၣ်လၢ တၢ်အိၣ်ဖှိၣ်တခါအံၤနီၤ, ဖဲလၢ Donald Trump, sorry, ဖဲလၢအဝဲ Joe Biden တဲတဲတၢ်တထံၣ်တထံၣ်ဘၣ်ဃးတၢ်အိၣ်ဖှိၣ်အဂ့ၢ်အံၤန့ၣ် အဝဲကတိၤဝဲဒၣ်တၢ်ဂ့ၢ်ဖဲဖဲအံၤန့ၣ်နီၤ, ပကတဲန့ၢ်လိာ်သးလၢအမဟါကအု တၢ်အိၣ်ဖှိၣ်တသီခံသီမ့ၢ်ဧါ, အဝဲသ့ၣ်တဲဝဲဒၣ်လၢ ကဆှၢလီၤန့ၢ်ဝဲဒၣ် defense နီၤ, ပၣ်ဃုာ်ဝဲဒၣ်ဒီး Patriot အသၢစိဒီးမနုၤမတၤ, ဘၣ်ဆၣ်န့ၣ် အကတၢၢ်တနံၤအံၤန့ၣ် ပက့ၤပာ်ဖှိၣ်ဝဲဒၣ်တၢ်ကစီၣ်ခဲလၢာ်န့ၣ်, တၢ်ဂ့ၢ်သၢထံၣ်လၢပကတဲန့ၢ်လိာ်သးန့ၣ် တၢတထံၣ်န့ၣ် တၢ်မၤစၢၤလၢ Ukraine န့ၣ် ခဲကနံၣ်န့ၣ် ကြေညာလီၤဒီးဝဲဒၣ်လံ, NATO တဲလီၤဝဲဒၣ်, ဒီးဖဲဖဲအံၤန့ၣ် တၢ်ဂ့ၢ်တၢတထံၣ်န့ၣ်နီၤ, တၢ်ဂ့ၢ်တၢတထံၣ်လၢပကတဲန့ၢ်လိာ်သးန့ၣ် NATO ကီၢ် 32 ဘ့ၣ်ခဲလၢာ်ခဲဆ့န့ၣ် ဘၣ်သူၣ်ဘၣ်သးဒီးသးလီၤပလိာ်ဝဲဒၣ်လၢ ကဆဲးမၤစၢၤဒီးဝဲဒၣ် Ukraine အဃိသတးန့ၣ်, ဖဲဖဲန့ၣ်တဲလီၤဝဲဒၣ်လံ, dollar စ့ dollar အကကွဲၢ် 43,280 dollar နီၤ, စ့ dollar နီၤ, အကကွဲၢ် 43,280 လၢ 2026 ခဲကအု, 2025 ထီၣ် 2026 ဖဲန့ၣ် အသီတနံၣ်န့ၣ်မ့ၢ်နီၤ, အဝဲနံၣ်ကဟဲဝဲဒၣ်သီတနံၣ်န့ၣ်လီၤ. ဒီးစ့သ့ၣ်တဖၣ်ညါအံၤဒုးဒွးက့ၤတဘၣ်လၢၤဘၣ်နီၤ, ဒီဒူၣ်ဒီထၢညါ, ယံာ်ယံာ်ဒုးတပ့ၢ်ဘၣ်နီၤ, ယံာ်ဒုးဖီၣ်လၢၤ ဘၣ်ဆၣ်န့ၣ် ပှၤဒုးအစ့အိၣ်ဖးရးညါနီၤ, အစ့အိၣ်ဖးတရးညါ, ဒီးပမ့ၢ်က့ၤကွၢ်က့ၤလၢ 2% guideline လၢ NATO ဘၣ်တၢ်ဟ့ၣ်စ့န့ၣ် စးထီၣ်ခဲကနံၣ်န့ၣ် ပှၤဟ့ၣ်က့ၤဝဲဒၣ် စးထီၣ်ဖဲတၢ်ဒုးလၢ Ukraine Russia န့ၣ်လီၤနီၤ, ပှၤဂုာ်ကျဲးစၢးဟ့ၣ်အါထီၣ်က့ၤဝဲဒၣ်စ့လၢ 2% လၢ Russia အဝဲဒၣ်လၢ NATO guideline မ့ၢ်နီၤ. အဝဲန့ၣ်တခါ, ဒီးခံခါတခါနီၤ, NATO ကြေညာလီၤဝဲဒၣ် ဘၣ်ဃးဝဲဒၣ်ဒီးမုၢ်ကအုလၢ Joe Biden ကတိၤလီၤတၢ်တခါန့ၣ်နီၤ, အဝဲ Joe Biden န့ၣ် အမဲရကၤန့ၣ် ကပျဲလီၤဝဲဒၣ် ကဆှၢလီၤဝဲဒၣ် စုကဝဲၤလၢအဃၢ ကလဲၤဆီလီၤဝဲဒၣ်လၢကီၢ် Germany ကဆှၢဝဲဒၣ်စုကဝဲၤလၢအဃၢလၢအသီလၢတလဲၤဆှၢဝဲဒၣ်လၢ Europe နီတဘျီဘၣ်နီၤ, ကိးဝဲဒၣ်လၢ ကိးဝဲဒၣ်ဖဲမံၤတနီၤနီၤ, Tomahawk hypersonic တဘျုးကလုာ်ညါနီၤ, ဘၣ်ဃးဝဲဒၣ်ကျိဖးဒိၣ် missile သ့ၣ်တဖၣ်န့ၣ်မ့ၢ်နီၤ, ဒီးတၢ်တရၢအံၤဟီဒ်န့ၣ် တီဝဲဒၣ်လၢ nuclear န့ၣ် ပနၢ်ဟူဘၣ်ဝဲဒၣ်လၢဆှၢဃီၤဝဲဒၣ် defense ဆှၢဃီၤန့ၢ်ဝဲဒၣ်အသိၣ်မှံၤ, ဘၣ်ဆၣ်နာ်က့တဘျီညါအံၤ တၢ်တရၢအံၤန့ၣ် တဲဝဲဒၣ် VOA တၢ်ကစီၣ်ပာ်ဖျါဝဲဒၣ်လၢအမဲရကၤတလဲၤပာ်လီၤန့ၢ်ဝဲဒၣ် Europe နီတဘျီဘျီဘၣ်, ဒီးကမ့ၢ်ဝဲဒၣ်တၢ်ဆိကတၢၢ်တဘျီန့ၣ်လီၤ. ဒီးနီၢ်ကီၢ်ဟီဒုန့ၣ် လၢအပူၤကွံာ်န့ၣ် တၢ်တြီဝဲဒၣ်လၢအမဲရကၤန့ၣ် ကဘၣ်ကၠီးဝဲဒၣ်စုကဝဲၤဃၢ ဒ်သိးပကိးဝဲဒၣ် Tomahawk hypersonic ကဘျုးကလုာ်ညါကိးဝဲဒၣ်မံၤသ့ၣ်တဖၣ်န့ၣ် တၢ်တြီဝဲဒၣ် လၢအပူၤကွံာ်န့ၣ် အမဲရကၤမၤဝဲဒၣ် treaty တၢ်အၢၣ်လီၤဒီး Soviet ဘၣ်ဆၣ်သနာ်က့ အဝဲအ treaty တခါအံၤန့ၣ် ဟးဂီၤဝဲဒၣ်ဖဲ 2019 အဃိန့ၣ် ခဲခဲန့ၣ် အလဲၤဆှၢဝဲဒၣ်န့ၢ်လံ ခီဖျိသးလၢတၢ်အၢၣ်လီၤသ့ၣ်တဖၣ်န့ၣ် တအိၣ်လၢၤဘၣ် အဝဲသ့ၣ်တမၤလီၤဝဲဒၣ် treaty သ့ၣ်လၢၤဘၣ်အဃိန့ၣ် အမဲရကၤလဲၤဆီလီၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် ခီဖျိသးလၢအမဲရကၤ NATO တနာ်အီၣ်ဝဲဒၣ် Russia လၢၤဘၣ် တနာ်အီၣ်ဝဲဒၣ် Russia လၢၤဘၣ် NATO ကဘၣ်အိၣ်ကတဲာ်ကတီၤသးလၢတၢ်ဘၣ်ကွၢ်ဆၢၣ်မဲာ်ခါဆူမဲာ်ညါ မ့ၢ်ကအုဒ်သိးလၢ Joe Biden နီၢ်ကစၢ်ကတိၤလီၤဝဲဒၣ်န့ၣ်နီၤ မ့ၢ်ဒ်သိးလၢပကဒီသဒၢဝဲဒၣ်ပဟံၣ်ပဃီ ပကဒီသဒၢဝဲဒၣ်ပ NATO ပကဒီသဒၢဝဲဒၣ်ပပှၤပဟံၣ်ပဃီန့ၣ်လီၤ. တဲဝဲဒၣ်ကကန့ၣ်နီၤ တဲဝဲဒၣ်ကကန့ၣ် ဒီး အဝဲ တၢ်ဂ့ၢ်တခါအံၤန့ၣ် ခီဖျိသးလၢ နာ်အီၣ်ဝဲဒၣ် Russia တဘူၣ်ဒိၣ်ဒိၣ်လၢၤဘၣ် ဒီးနမ့ၢ်ပာ်သူၣ်ပာ်သးဖဲမ့ၢ်ကအု Joe Biden တဲဒၣ်န့ၣ် အဝဲကတိၤဝဲဒၣ်ဘၣ်ဃးဒီး ကိးဝဲဒၣ်ကီၢ်မံၤစှၤဘ့ၣ် ပနၢ်ဟူဝဲဒၣ် Russia ခဲခဲမၤတၢ်ဒုး Russia တ့တၢ်စုတၢ်ကဝဲၤ Russia တ့တၢ်မနုၤတ့တၢ်မတၤမ့ၢ်အဒီရူၢ်ထၢ ဒီးကိးစ့ၢ်ကီးဝဲဒၣ်အမံၤလၢအမ့ၢ်ဝဲဒၣ် Iran, North Korea တရူးနီၤ တရူး ဘၣ်မနုၤအဃိလဲၣ် ခဲခဲအံၤန့ၣ် ပထံၣ်ဘၣ်လၢကီၢ်သ့ၣ်တဖၣ်န့ၣ် ဂုာ်ကျဲးစၢးတ့ထီၣ်ဝဲဒၣ် nuclear ဂုာ်ကျဲးစၢးတ့ထီၣ်ဝဲဒၣ်အကျိဖးဒိၣ် ဂုာ်ကျဲးစၢးတ့ထီၣ်ဝဲဒၣ် အ rocket ဆၢထၢၣ်လၢကထီၣ်ဆူမူခိၣ် ကွၢ်ဟုၣ်ကွၢ်စူၣ်တၢ်မ့ၢ်ဧါ အဃိသတးန့ၣ်ဒီး Joe Biden တဲဝဲဒၣ်လၢ နီၣ်ဂံၢ်တၢ ကဒီသဒၢဝဲဒၣ် Euro ကဒီသဒၢဝဲဒၣ် NATO ကလဲၤဆှၢလီၤန့ၢ်ဝဲဒၣ်စုကဝဲၤကျိဖးဒိၣ်လၢအဃၢ လၢတၢ်တြီအီၤ လၢအပူၤကွံာ် ဒီးတဆှၢနီတဘျီ တကလဲၤဆှၢတဘျီညါ ကပာ်လီၤဝဲဒၣ်လၢ Germany ခံတီၤတတီၤန့ၣ် ခံခါတခါန့ၣ် တဲဝဲဒၣ်လၢ NATO Euro ကီၢ်သ့ၣ်တဖၣ်န့ၣ်န့ၣ် ကဘၣ်တ့အါထီၣ်ဝဲဒၣ် တၢ်စုတၢ်ကဝဲၤ ကဘၣ်တ့ချ့ထီၣ်ဝဲဒၣ်စုကဝဲၤန့ၣ်လီၤ. ဘၣ်မနုၤအဃိလဲၣ် ဒ်သိးမ့ၢ်ကတဲဝဲဒၣ်မး တပျဲဝဲဒၣ်သိၣ်မှံၤသ့ၣ်တဖၣ်န့ၣ် အိၣ်လီၤတဲာ်လၢတၢ်လီၢ်ခံဘၣ်နီၤ. နမ့ၢ်တတ့ချ့ထီၣ် နမ့ၢ်တမၤချ့ထီၣ် နမ့ၢ်တမၤအါထီၣ်ဝဲဒၣ်နစုကဝဲၤ လၢအသီအသီ အဲၣ်ဒိးစံးဝဲဒၣ်န့ၣ် မၢဒ်သိးလၢအမဲရကၤန့ၣ်နီၤ အမဲရကၤန့ၣ် တနံၣ်တနံၣ်တ့တၢ်စုကဝဲၤတ့ဆါတ့မနုၤအဒီဒိၣ်ဒီထၢလီၤနီၤ ထီၣ်ပျၢဟီၣ်ခိၣ်ချၢလီၤနီၤ စ့သူဝဲဒၣ်စ့သ့ၣ်တဖၣ်လၢတ့ဝဲဒၣ်စုကဝဲၤ တၢ်စုတၢ်ကဝဲၤမ့ၢ်တဲလၢစုကဝဲၤန့ၣ် ဘၣ်ကိးမံၤဒဲးလီၤနီၤ စးထီၣ်လၢအယူၤတုၤလၢထံလာ်န့ၣ် ကဘီထံလာ် ကဘီယူၤအ drone အမ့ၢ် အဝဲကါထဲးအမနုၤ ခဲလၢာ်ခဲဆ့လၢဘၣ်ဃးလၢသုးတၢ်ပီးတၢ်လီ တၢ်ဒုးတၢ်ယၤတၢ်စုတၢ်ကဝဲၤ သ့ၣ်တဖၣ်န့ၣ်န့ၣ် အမဲရကၤန့ၣ် တ့ဝဲဒၣ်အါကတၢၢ်ဒီးသူဝဲဒၣ်စ့အါကတၢၢ် အဃိန့ၣ် တဲဝဲဒၣ်လၢ Europe NATO သ့ၣ်တဖၣ်န့ၣ် ကဘၣ်ကွၢ်လိဝဲဒၣ်အမဲရကၤ တ့ထီၣ်တၢ်လၢအသီအသီ တ့ထီၣ်စုကဝဲၤလၢအသီအသီ ဟ့ၣ်ဝဲအဒိဒ်သိးခဲ Russia ဒုးတၢ်ကီကီဒ့ကီကီ Russia တ့ကိးမုၢ်နံၤလီၤနီၤ တ့ချ့နၢ်လီၤဒံး သုဝဲနာ်က့န့ၣ် သုကဘၣ်မၤချ့ထီၣ် သုကဘၣ်မၤဂ့ၤထီၣ် သုကဘၣ်မၤအါထီၣ် ဘၣ်မနုၤအဃိလဲၣ် ဆူမဲာ်ညါန့ၣ် နမ့ၢ်ဘၣ်ဒုးဝဲဒၣ်ဒီးနဒုၣ်နဒါ ဒ်သိးလၢ Russia မ့ၢ်ဂ့ၤန့ၣ် နတၢ်ကအိၣ်လၢအိၣ်ပှဲၤ တၢ်ဂ့ၢ်တခါအံၤန့ၣ် အဘျး တၢ်ဂ့ၢ်တထံၣ်န့ၣ် အဝဲဘျးလီၤအသးဒီး Ukraine န့ၣ် တၢ်တဟ့ၣ်အီၤ timeline လီၤတံၢ်လီၤဆဲးလၢတၢ်ကတူၢ်လိာ်လၢ NATO member ဒံးဘၣ်. တနံၤညါအံၤစ့ၢ်ကီး Zelenskyy အသးတမုာ်ဘၣ် Ukraine အကီၢ်ခိၣ်သးတမုာ်ဘၣ်. ပကတဲသးဟဲကအုးတၢ်တခါန့ၣ် အဝဲအံၤဘၣ်ဃးဝဲဒၣ်လၢ NATO တၢ်အိၣ်ဖှိၣ်ကတၢၢ်တနံၤ အဝဲသ့ၣ်တဲလီၤဝဲဒၣ် အဃိဒီးနက့ၤကနၣ်အံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဘၣ်ဃးဝဲဒၣ်ဒီး Ukraine အတၢ်ဒုး Ukraine အတၢ်မၤစၢၤ ဒီးဘၣ်ဃးစ့ၢ်ကီးဝဲဒၣ်ဒီး NATO ကဘၣ်အိၣ်ကတီၤသး NATO ကဘၣ်မၤလီၤတံၢ် ဒ်သိးက protect ဝဲဒၣ်အကနီၢ်ကစၢ်သး က protect ဝဲဒၣ်အသးလၢဆူမဲာ်ညါကန့ၢ်အဂီၢ် အဝဲန့ၣ်န့ၣ် လၢအဝဲဒၣ် Joe Biden အဃိန့ၣ်ဒီး ပမ့ၢ်က့ၤကနၣ်အံၤ Joe Biden တဲလီၤတၢ်တနံၤညါအံၤ အဝဲဒၣ် ပှၤအါဂၤ မဲာ်ကပီၤသးကပီၤထီၣ်က့ၤလၢ NATO န့ၣ် အရ့ဒိၣ်ဆံးရၤလဲၣ် ပဘၣ်ပာ်ဖှိၣ်သး ပဘၣ်ဂဲၤဖှိၣ်ပသးမ့ၢ်ဧါ ခဲခဲအံၤန့ၣ် North Korea Iran ဂုာ်ကျဲးစၢးတံစုကဝဲၤ ဂုာ်ကျဲးစၢးဟူးဂဲၤဝဲတၢ်သပှၢ်တရူး ဒီးအဝဲဒၣ် Russia အဃိသတးန့ၣ် ပမၤဒ်အံၤတသ့ဘၣ်နီၤ ပကပျဲဝဲဒၣ်ပှၤတရၢအံၤလဲၤလၢပမဲာ်ညါတသ့ညါ တသ့ဘၣ်န့ၣ်လီၤ. တၢ်လၢ Joe Biden အ mind န့ၣ် we will be the leader of the world တမ့ၢ် the leader of America ဘၣ်နီၤ အဝဲဒၣ်တမ့ၢ်လၢ only America ဘၣ်နီၤ make America great ဘၣ် အဝဲလီၤဆီန့ၢ်လီၤအသးဒီးလၢ Donald Trump အတၢ်ကတိၤ Donald Trump န့ၣ် MAGA Make America Great Again အါတက့ၢ်န့ၣ် အဝဲ အသကွီၢ်န့ၣ် anyway ဒ်လဲၣ်ဒ်လဲၣ်န့ၣ် အမဲရကၤန့ၣ် ကဘၣ်ဟဲလၢတၢ်မဲာ်ညါ အမဲရကၤကဘၣ်အိၣ်လၢ top အမဲရကၤန့ၣ် ကဘၣ်နၢၤတၢ်ခဲလၢာ် အမဲရကၤန့ၣ် ကဘၣ်ကဲစးလဲၣ် အမဲရကၤလီၤနီၤ ဒီးဖျါသးဒ်သိးလၢအဝဲတအဲၣ်ဒိးလၢ ပှၤအဂၤ ကဘၣ်ဒိၣ်ဒ်သိးအီၤ ပှၤအဂၤ ကဘၣ်တုၤသိးထဲသိးအီၤဘၣ်နီၤ အဝဲဒၣ်မၤဆိလၢအမဲရကၤ မၤလၢအမဲရကၤ great ဒီခိၣ်ချၢဒီတဖျၢၣ် မ့ၢ်လၢ Joe Biden ဒ်န့ၣ် America great again, America will be the leader of the NATO တမ့ၢ်ထဲအကစၢ်အမဲရကၤဘၣ်မ့ၢ်နီၤ leader လၢအဝဲဒၣ် democracy ထံကီၢ်သ့ၣ်တဖၣ်န့ၣ် ကကၢၤဖှိၣ်ဝးဖိသးန့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိန့ၣ် Joe Biden တဲဆါဝဲဒၣ် Donald Trump န့ၣ်လၢ ပမ့ၢ်က့ၤကွၢ်က့ၤတၢ်ကတိၤသ့ၣ်တဖၣ်လၢတၢ်ခံသီသၢသီလၢ NATO တၢ်အိၣ်ဖှိၣ်န့ၣ် Joe Biden ကတိၤလီၤတၢ်န့ၣ် မ့ၢ်ကွၢ်လၢတၢ်အိၣ်ဖျါအ physical န့ၣ် အဝဲအလီၤ trust အလီၤနာ်အီၤက့ၤဒီး အဝဲအဖျါ strong အံၤမ့ၢ်ဒီးဖျါ အုးထုးအတၢ်ဒ်သိးလၢအပူၤကွံာ်ဘၣ် ဒ်သိးပတဲန့ၣ်မ့ၢ်နီၤ. ဒီးပမ့ၢ်က့ၤကွၢ်လၢတၢ်ဂ့ၢ်တၢ်ကျိၤလၢအဝဲတဲဝဲသ့ၣ်တဖၣ်န့ၣ်နီၤ ပှၤလၢအမ့ၢ်လဲၤ follow ဝဲဒၣ်ကလီၤဝါတၢ်ကစီၣ်လၢအဂုၤအဂၤသ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ် နကနၢ်ပၢၢ်အါထီၣ်ဝဲဒၣ်ဘၣ်ဃးလၢ NATO ရ့ဒိၣ်ဆံးရၤလဲၣ်န့ၣ်လီၤ. ဒီးအဃိန့ၣ်ဒီး Joe Biden တဲဝဲဒၣ်လၢအဝဲအံၤ အဲၣ်ဒိးစံးဝဲဒၣ်လၢ Joe Biden အဲၣ်ဒိးပာ်ဖျါထီၣ်ဝဲဒၣ်လၢ တနံၤညါအံၤ တဂီၤညါအံၤ တၢ်အိၣ်ဖှိၣ်သၢသီအံၤ အဝဲမၤတၢ်မနုၤတဲတၢ်မနုၤနီၤ. အဃိဒီးပှၤအါဂၤန့ၣ် မဲာ်ကပီၤသးကပီၤထီၣ်လၢ NATO သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ထဲလဲၣ်. က့ၤကွၢ်က့ၤအဒုၣ်ဒါလၢန့ၣ်တခီပၤ communist မ့ၢ်ဧါ dictatorship သ့ၣ်ညါဘၣ် တၢ်သ့ၣ်တဖၣ်န့ၣ်န့ၣ် နလဲၤတွဲဒီးတသ့ဘၣ် နလဲၤတူၢ်လိာ်တသ့ဘၣ်နီၤ. နမၤယံာ်ယံာ်ပှၤတရၢန့ၣ် အဝဲအကမၢအဘါကညးထီၣ်နၤ. အဃိသတးန့ၣ်ဒီး အဝဲ Joe Biden န့ၣ် တဲဝဲဒၣ် Donald Trump န့ၣ်လၢ တဲဆါဝဲဒၣ်မ့ၢ်နီၤ တဲဆါဝဲဒၣ်ယဲအံၤနီၤ တဲဆါလိာ်သးခံဂၤန့ၣ် ဒ်သိးသိးလီၤနီၤ. ဒီးတဲဝဲဒၣ်လၢ နက့ၤကွၢ်က့ၤစၢ်ကွၢ်နီၤ Joe Biden တဲ နက့ၤကွၢ်စၢ်ဟီၣ်ခိၣ်ဒီတဖျၢၣ်နီၤ democracy ထံကီၢ်လၢအအိၣ်ဒီးအစိအကမီၤ အဒိၣ်စိဒိၣ်ကမီၤသ့ၣ်တဖၣ်န့ၣ် အလဲၤတူၢ်လိာ်ဝဲဒၣ် အလဲၤတူၢ်လိာ်ဝဲဒၣ် communist ထံကီၢ် အလဲၤဖီၣ်ဟုၣ်လိာ်သး အလဲၤရ့လိာ်သး တူၢ်လိာ်ဝဲဒၣ်ကန့ၣ် ဒ်သိးလၢ Donald Trump အိၣ်တဂၤဂၤ တဲဝဲဒၣ်နီၤ. မ့မ့ၢ်လၢအဝဲသ့ၣ်တခီပၤနီၤ လၢအဝဲဒၣ် Joe Biden ဒီး NATO သ့ၣ်တဖၣ်ဒီး အဝဲ Democrat တကဖီပာ်ဒီး NATO တၢ်ဟူးတၢ်ဂဲၤခံဂၤန့ၣ်နီၤ အဝဲသ့ၣ်န့ၣ် ကဘၣ်မ့ၢ်ဝဲဒၣ် အဝဲဒၣ် democracy န့ၣ် leader of the world ဒိၣ်ကတၢၢ်လီၤ ဒိၣ်ကတၢၢ်လီၤနီၤ. မ့ၢ်က့ၤကွၢ်က့ၤဒ်သိးလၢ Donald Trump တခီပၤအီၤဒ်န့ၣ် ကလဲၤဝဲဒၣ်သဃဲၤသဃဲၤ ကလဲၤညံးလိာ်သးဒီးအဒုၣ်အဒါ ကလဲၤညံးလိာ်သး ဒ်သိးလၢအဝဲမၤတ့ၢ်ဝဲလၢအပူၤကွံာ်အသိးမ့ၢ်နီၤ. အဃိန့ၣ်ဒီး ဒ်သိးပတဲန့ၣ် အဝဲ Democrat အတၢ်လဲၤဒီး အဝဲ Republican အတၢ်လဲၤအီၤဒ်တဒ်သိးဘၣ် အလီၤဆီဂၤန့ၣ် automatic န့ၣ် ပသ့ၣ်ညါလံ. လၢကဲန့ၣ်အဃိဒီး အဝဲ Joe Biden န့ၣ်က့န့ၣ် လၢအကျိၤအကျဲန့ၣ် အဲၣ်ဒိးတဲပၠးဝဲဒၣ်စ့ၢ်ကီး ကမ့ၢ်နီၤ ဒ်သိးလၢထံဖိကီၢ်ဖိမ့ၢ်ဂ့ၤ NATO မ့ၢ်ဂ့ၤ ကၠီၣ်မဲာ်ကၠီၣ်နါ ဒီးဖဲတၢ်အိၣ်ဖှိၣ်လၢအဝဲဒၣ် NATO အပူၤနာ်က့န့ၣ် ဘၣ်ဃးဒီးအဝဲ ဘၣ်မနုၤဃိလဲၣ် ဘၣ်ဃးဒီးစ့ 2% တခါန့ၣ် ခဲခဲအံၤန့ၣ် ကီၢ်န့ၣ် အိၣ်ဝဲဒၣ်ထဲ 23 ဘ့ၣ်လီၤနီၤ. NATO ကီၢ်န့ၣ် 32 ဘ့ၣ် လၢအပူၤကွံာ်န့ၣ်နီၤ တချုးလၢ Russia တမၤတၢ်ဒုးဒီး Ukraine ဘၣ်န့ၣ် တနီၤနီၤတဟ့ၣ်နီတဘးဘၣ် နီ percent ဘၣ်နီၤ. ဘၣ်ဆၣ်န့ၣ် တၢ်သိၣ်တၢ်သီလၢ guideline န့ၣ် အိၣ်ဒၣ်လၢ ကီၢ်တဘ့ၣ်န့ၣ် GDP နီၤ ထံကီၢ်တၢ်ကျိၣ်စ့တၢ်ဟဲနုာ်န့ၣ် 200% န့ၣ် ကဘၣ်ဟ့ၣ်ဝဲဒၣ်ဆူ NATO ပှၤလၢကဲ NATO member ဒ်သိးပတဲန့ၣ် ပှၤတနီၤနီၤဟ့ၣ်တလၢ ပှၤနီၤတဟ့ၣ်ဘၣ် နီၤဟ့ၣ်နီတစဲးဘၣ် အိၣ်တနီၤဟ့ၣ်တစဲးဖိအိၣ်က့ၤ ဘၣ်ဆၣ်န့ၣ် စးထီၣ်ဖဲတၢ်ဒုး Ukraine ဝံၤလီၢ်ခံန့ၣ် တုၤလၢခဲခဲအံၤ ဒီးအဝဲဒၣ် ခီဖျိသးလၢ Donald Trump တၢ်ဟူးတၢ်ဂဲၤဖီခိၣ်န့ၣ် ပှၤဟ့ၣ်အါထီၣ်ဝဲဒၣ်စ့နီၤ member သ့ၣ်တဖၣ်န့ၣ် ဟ့ၣ်အါထီၣ်ဝဲဒၣ်စ့န့ၣ် ထီၣ်ဘးဝဲဒၣ် 23 ဘ့ၣ် အိၣ်တ့ၢ်ဒံးတဘျုးဘ့ၣ်ဒံးလၢတဟ့ၣ်ဒံးဝဲဒၣ်ဘၣ်. ဒီးလၢအကျါန့ၣ် ကီၢ် Canada နီၤ Canada န့ၣ် လီၤမဲာ်ဆှးဒိၣ်မး အဟ့ၣ်ဝဲတပှဲၤစ့ၢ်ကီးဘၣ်နီၤ ဟ့ၣ်ဝဲဒၣ် 2% တပှဲၤဘၣ်. Charge တခါန့ၣ် ယနဲၣ်ပၠးလၢအပူၤကွံာ်တဘျီလံနီၤ အဝဲဘၣ်ဃးလၢကီၢ် 32 ဘ့ၣ်ဟ့ၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် NATO တၢ်အိၣ်ဖှိၣ်န့ၣ် တဲစ့ၢ်ကီးဝဲဒၣ်လၢ 23 ဘ့ၣ်န့ၣ်ဟ့ၣ်လံ, တနီၤန့ၣ်ဟ့ၣ်အါန့ၢ်ဒံးဝဲ 200%, တနီၤန့ၣ်ဟ့ၣ် 200%, တနီၤဒီးတပှဲၤဒံးဘၣ်, တပှဲၤဒံးဘၣ်န့ၣ် မၤပှဲၤက့ၤအီၤ, လၢတဟ့ၣ်ဒံးဘၣ်ကျါန့ၣ် မၤမ့ၢ်လီၤတံၢ်တစဲးဖိနီၤ, နကတိၤဝဲဒၣ်ဒီး Donald Trump, ဘၣ်မနုၤဃိလဲၣ်, တလီၤတံၢ်ဘၣ်နီၤ, ခဲခဲန့ၣ် NATO န့ၣ် အဝဲသ့ၣ်န့ၣ် အိၣ်ကတီၤအသးစ့ၢ်ကီးလၢ Joe Biden မ့ၢ်ကဲဒံးဝဲဒၣ်ကီၢ်ခိၣ်န့ၣ် အဝဲသ့ၣ်တၢ်လဲၤဒ်သိးလဲၤတ့ၢ်ဝဲအသိးဒီးကလဲၤဝဲမ့ၢ်ယါ, မ့တမ့ၢ်လၢ Joe Biden ဘၣ် မ့မ့ၢ်လၢ Trump န့ၣ် တၢ်ခဲလၢာ်န့ၣ် ကဆီတလဲ, Donald Trump တဲပာ်ဝံၤလံမ့ၢ်ယါ, အဃိန့ၣ် NATO နာ်က့န့ၣ် ကဘၣ်အိၣ်ကတီၤသး, မ့ၢ်ထီၣ်ဝဲဒၣ်လၢ Donald Trump န့ၣ် အဝဲသ့ၣ်ကဘၣ် အဝဲဒၣ် NATO ခိၣ်နၢ်သ့ၣ်တဖၣ်န့ၣ် ကဘၣ်ဒံဒီးဝဲဒၣ်ဒီး Donald Trump န့ၣ် ကလီၤဆီန့ၢ်ဝဲဒၣ်ဒံဝဲဒၣ်ဒီး Joe Biden မ့ၢ်ယါ, Donald Trump တဲပာ်ဝဲဒၣ်ဝံၤလံဒီးနီၤ, နမၤဒီး NATO တရၢန့ၣ် အဝဲတကျၢၤသံငါသံမ့ၢ်ယါ, နကျိၣ်လၢစ့ မၢပှၤဟ့ၣ်စ့ အမဲရကၤဟ့ၣ်စ့ဒီဒူၣ်ဝဲနီၤ, အမဲရကၤဟ့ၣ်စ့အါမးနီၤ, ဒီးအမဲရကၤန့ၣ်ဟ့ၣ်စ့အါ, အဃိသတးန့ၣ်ဒီး တၢ်လၢာ်ထဲအမဲရကၤလီၤနီၤ, အဃိန့ၣ် လၢာ်ထဲအမဲရကၤထၢၣ်ပူၤလီၤ, အဃိန့ၣ် မၤဃုာ်နမုာ်လီၤ, သးမ့ၢ်ထီၣ်ကီၢ်ခိၣ်န့ၣ် လိၤတိၤလိၤန့ၣ် အဝဲကထုးဟးထီၣ်သးလၢ NATO ဒံး, ဒ်သိးအတဲတ့ၢ်ဝဲလၢအပူၤကွံာ်ယတဲန့ၣ်မ့ၢ်နီၤ, ဒီးအဂၤတမံၤ member ထံကီၢ်သ့ၣ်တဖၣ်လၢတဟ့ၣ်ဝဲဒၣ် စ့ 2% 200% လၢ guideline တၢ်ပာ်ပနီၣ်ဘၣ်န့ၣ် ပှၤတရၢန့ၣ်န့ၣ် သုမၤကလီကလး ယကမၢ Russia လဲၤခးပၠးသုဒံး, အဃိန့ၣ်န့ၣ်ဒီး တၢ်တခါန့ၣ် ဒ်သိးယတဲန့ၣ် အဝဲ မ့မ့ၢ်နီၢ်ကီၢ်တပှၢ်တၢၢ်ဒုး danger နီၤ, မ့မ့ၢ်တပှၢ်တၢၢ်ဒုး danger နီၤ, က့ၤကွၢ်ကဒါက့ၤ ခဲခဲလၢပှၤဂုာ်ကျဲးစၢးဃ့ကဒိၣ်ပှၤသး ပှၤဂုာ်ကျဲးစၢးဂဲၤဖှိၣ်သး ဒ်သိးလၢဒုၣ်ဒါသုတမၤအၢမၤနးပှၤလၢ ခဲခဲဘၣ်ဆၣ်နာ်က့ဆူမဲာ်ညါ Russia န့ၣ် နာ်အီၤသ့ဧါ, တရူးနာ်အီၤသ့ဧါ, နာ်အီၤတဘူၣ်ဘၣ်နီၤ, နာ်အီၤတဘူၣ်ဘၣ်. အဃိသတးန့ၣ်ဒီး အဝဲခဲခဲအံၤဒုးဒီး မ့ၢ်တဒုးဒံးဘၣ်ဆၣ် ဘၣ်သ့ၣ်သ့ၣ်ကဘၣ်ဒုးတဘျီဘျီ, အဃိန့ၣ် ပှၤဂုာ်ကျဲးစၢးဃ့ကဒိၣ်သးဒီး ပှၤဂုာ်ကျဲးစၢးပာ်ဖှိၣ်သး ပှၤမၤဂ့ၤထီၣ်တၢ်လီၤတူာ်လိာ်ကီးလၢပကဘၣ်မၤ ပကဘၣ်မၤ, ဘၣ်ဆၣ်သနာ်က့ဒီး အဃိန့ၣ် NATO သ့ၣ်တဖၣ်န့ၣ်န့ၣ်နီၤ တၢ်အိၣ်ဖှိၣ်န့ၣ် ခဲခဲအံၤန့ၣ် အဝဲတဲဝဲဒၣ်လၢ ပှၤလၢတဟ့ၣ်ဒံးဘၣ်စ့တရၢန့ၣ် မၤပှဲၤမူနီၤ, သုတမၤဘၣ်ဒုး ခဲကသုကတိၤဒီး Donald Trump သုကဖျိးမ့ၢ်ဧါ. အဃိန့ၣ် နဘၣ်အိၣ်ကတီၤသးကိးမံၤဒဲးလီၤ မၤလီၤတံၢ် ဘၣ်သ့ၣ်သ့ၣ်လၢနမၤ ကီၢ်ကိးဘ့ၣ်ဒဲးဟ့ၣ်ဝဲကမ့ၢ်ထီၣ်ဘးန့ၣ် ဘၣ်သ့ၣ်လၢ Donald Trump ဒုးတမၤဝဲဒ်သိးကဲန့ၣ်ဘၣ် ဒ်သိးတဲဝဲအသိးဘၣ်မ့ၢ်နီၤ. ဒီးအဝဲကထုးထီၣ်က့ၤအသးစ့ၢ်ကီးလၢ ဒီးတၢ်လၢ NATO န့ၣ် မ့ၢ်တၢ်လၢအရ့ဒိၣ်မး ခဲကဲလၢယတဲအဂ့ၢ်မဟါကအုတနီၤဒီး ခဲကဲ တၢ်အိၣ်ဖှိၣ်လၢအဝဲဒၣ် အဝဲသ့ၣ်ရှဲပၠးဝဲဒၣ် တဲဖျါဝဲဒၣ်ဒ်သိးပတဲန့ၢ်သးခဲကဲထံၣ်န့ၣ်မ့ၢ်နီၤ. မ့ၢ်တၢ်လၢအရ့ဒိၣ်မးလီၤ ပမ့ၢ်က့ၤကွၢ်မုၢ်မဆါတနံၤညါအံၤ အဃိသတးန့ၣ်ဒီး ထံကီၢ်တဘ့ၣ်အဒိၣ်ကတၢၢ်အမဲရကၤ Donald Trump လၢသးမ့ၢ်ကဲထီၣ်ကီၢ်ခိၣ်န့ၣ် ဘၣ်တဘၣ်လၢ NATO န့ၣ် အတလူၤသူဘၣ်မ့ၢ်ဧါ. အဃိန့ၣ် ကထုးဟးထီၣ်ကွံာ် အမဲရကၤကထုးဟးထီၣ်ကွံာ်သးလၢ NATO ဒီးမ့ၢ်အကညီတဘၢဘၢန့ၣ်စ့ၢ်ကီးဧါ. ဘၣ်ဆၣ်သနာ်က့ဒီး တၢ်ကစီၣ်ပာ်ဖျါဝဲဒၣ်လၢအတညီထဲန့ၣ်ညါစ့ၢ်ကီးဘၣ်နီၤ. မ့ၢ်အကမၤညီဝဲပှၢ်တၢၢ်ဧါနီၤ. ဘၣ်မနုၤဃိလဲၣ် နကဲဝဲဒၣ် NATO န့ၣ် မ့ၢ်တၢ်လၢအရ့ဒိၣ် မ့ၢ်တၢ်လၢအရ့ဒိၣ်မးစ့ၢ်ကီးလၢအဝဲဒၣ်နဒုၣ်ဒါမ့ၢ်ဟဲမၤနၤ ကီၢ်တဘ့ၣ်ဒီးကီၢ်လၢအဂၤတဘ့ၣ်န့ၣ် ကဟူးထီၣ်အဃိန့ၣ် ပှၤကလဲၤမၤကျီနၤ ပှၤမၤတဘူၣ်က့ဘၣ် ပှၤကနၣ်ထံတၢ်က့မ့ၢ်နီၤ. အဃိသတးန့ၣ်ဒီး အဝဲ Donald Trump တဲဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ဘၣ်ဆၣ်န့ၣ် ကီၢ်တဘ့ၣ်လၢ်လၢ်လၢအဝဲကထုး အမ့ၢ်အဲၣ်ဒိးဟးထီၣ်ဝဲဒၣ်လၢ NATO ပူၤနာ်က့န့ၣ် တမ့ၢ်လၢအမိၣ်သးဟးထီၣ်တဟးထီၣ် အတမ့ၢ်ကဲန့ၣ်ဘၣ်မ့ၢ်နီၤ. တညီထဲန့ၣ်ညါဘၣ် ကဘၣ်တီၣ်ထီၣ်ဝဲဒၣ်တပတီၢ်တပတီၢ်လၢဘျီၣ်ထိၣ် လၢဘျီၣ်ဒိၣ်ဧါ လၢဖဲလဲၣ်ဖဲလဲၣ်လၢအဝဲဒၣ်တဆီတဆီ ပှၤမ့ၢ်ဖျိးမးဒီး အဝဲဟးထီၣ်ဝဲဒၣ်ကသ့စ့ၢ်ကီးန့ၣ်လီၤ. အဝဲန့ၣ်ဟီဒုဒီးလၢတၢ်လဲၤပူၤကွံာ် တၢ်မၤသးခဲကဲအံၤ တၢ်ဘၣ်ဂံာ်ဂူာ် NATO ဒီး အဝဲဒၣ်အမဲရကၤထံရူၢ်ကီၢ်သဲးတၢ်ဟူးတၢ်ဂဲၤမ့ၢ်နီၤ. အဝဲန့ၣ်လၢပတဲန့ၣ်လီၤပသး တၢ်လဲၤက့ၤသ့ၣ်တဖၣ်န့ၣ်မ့ၢ်နီၤ လၢ Donald Trump တခီပၤတဲဝဲဒၣ်ဒ်လဲၣ် ခဲကဲန့ၣ် အဝဲဒၣ် NATO အိၣ်ကတီၤသးကဲလဲၣ် NATO ကဘၣ် မ့ၢ်ထီၣ်ဝဲဒၣ်လၢ Donald Trump န့ၣ် NATO ကဘၣ်ဒံဝဲဒၣ်ကဲလဲၣ် ဒီး NATO တၢ်မၤစၢၤဝဲဒၣ်လၢ Ukraine ခဲအံၤ ဒီး NATO ကဘၣ်အိၣ်ကတီၤသးသ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ်နီၤ လၢတၢ်အိၣ်ဖှိၣ်တဝီညါအံၤတဲဝဲဒၣ်န့ၣ်လီၤ. ဒီးခဲကဲပကလဲၤဝဲဒၣ်ဆူတၢ်အိၣ်ဖှိၣ်လၢတဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢ အိၣ်ဒံးတထံၣ်ဒံး အိၣ်တထံၣ်ခံထံၣ်ဒံးနီၤ. အဝဲတထံၣ်န့ၣ် အဝဲ NATO အခိၣ် Jens Stoltenberg နီၤ အဝဲတဲကဒီးဝဲဒၣ်အသီတဘျီလံ တရူးနီၤ အတဲဝဲဒၣ်လၢအပူၤကွံာ်တဘျုးဘျီလၢတၢ်ကစီၣ်တနံၤ ဒီးတနံၤညါအံၤစ့ၢ်ကီးလၢတၢ်အိၣ်ဖှိၣ်အကတၢၢ်တနံၤန့ၣ် အဝဲတဲကဒီးဝဲဒၣ် ကိးဝဲဒၣ်ဒီးတရူးအမံၤ တဲပျီပျီရှဲရှဲလီၤနီၤ တရူးန့ၣ် ဆှၢန့ၢ်ဝဲဒၣ် microelectronic ဆူ Russia, Russia က့ၤတ့ထီၣ်ကါထဲး Russia က့ၤတ့ထီၣ်ကျိ Russia က့ၤတ့ထီၣ်မနုၤမတၤမ့ၢ်ဧါ ဘၣ်ဃးလၢတၢ်စုတၢ်ကဝဲၤလၢ ခဲကဲအလဲၤဒုးတၢ်လၢ Ukraine န့ၣ် electronic က့အခီ microelectronic သ့ၣ်တဖၣ်န့ၣ် ဟဲဝဲဒၣ်လၢ အဟဲဝဲဒၣ်လၢ တရူးန့ၣ်လီၤ. တဲဝဲပျီပျီရှဲရှဲလီၤ တဲခူသူၣ်သကူလံၤဘၣ်နီၤ တရူးအသးတမံဘၣ် တရူးကိၢ်လိာ်ထီၣ်နီၤ တရူးကိၢ်လိာ်ထီၣ်ဒိၣ်မး ဒီး ဒ်သိးပတဲန့ၣ် NATO ခိၣ်ဒီတဂၤညါန့ၣ် တုၤလၢတဲလံဘျီဒီး ကဘၣ်ထံၣ်ဝဲဒၣ်တၢ်အုၣ်ကီၤသးကဘၣ်ဝဲသ့ၣ်မ့ၢ်ဧါ တဲဘံၣ်မ့ၢ်တဲသ့ဝဲလဲၣ် ဘၣ်ဆၣ်သနာ်က့တရူးတဲဝဲတမ့ၢ်ဘၣ်မ့ၢ်နီၤ တရူးတတူၢ်လိာ်ဘၣ်. အဃိသတးန့ၣ်လၢ NATO တၢ်အိၣ်ဖှိၣ်တဘျီညါအံၤ အရ့ဒိၣ်မး လၢအဝဲဖျါဝဲဒၣ်ခံခီ ဖျါဝဲဒၣ်ခံခီ လၢအဝဲသ့ၣ်ကိးဝဲဒၣ်ကီၢ်တမံၤ ကီၢ်အမံၤတနီၤလၢ မ့ၢ်ဝဲဒၣ်အဒုၣ်အဒါလိၤလိၤ Russia တရူး Iran North Korea နီၤ ကီၢ်လွံၢ်ဘ့ၣ်န့ၣ်ဒီးအမံၤဖျါဝဲဒၣ်ရှဲရှဲလၢတၢ်အိၣ်ဖှိၣ်ပူၤလီၤ. မ့ၢ်လၢအဂုၤအဂၤတကအိၣ်ဒံးဘၣ်ဆၣ်န့ၣ် တဖျါဘၣ်မ့ၢ်နီၤ တထဲန့ၣ်ညါဘၣ်. အဃိန့ၣ် နဘၣ်ကတီၤသးနီၤ Europe နဘၣ်ကတီၤသး NATO နီၤ Joe Biden တဲလီၤရှဲလီၤဝဲလၢ ပှၤဒဲန့ၣ်စုဒီဒူၣ်နီၤ ပှၤသးခု လၢအဝဲဒၣ်ဖျါဝဲဒၣ် strong နီၤ အဃိန့ၣ် အဝဲအံၤယၤန့ၣ် ကဲဝဲဒၣ် leader မ့ၢ်ဧါ leader လၢအမဲရကၤ leader လၢ NATO leader လၢဟီၣ်ခိၣ်ဒီတဖျၢၣ်နီၤ ပကကဲ democracy ကကဲဝဲဒၣ် the leader of the world လီၤနီၤ. တမ့ၢ်ဒၣ် not only the America နီၤ နမ့ၢ်မၤလၢအမဲရကၤမးမးလၢန့ၣ် န ally နသိၣ်နမှံၤတရၢန့ၣ် ယဟ့ၣ်နကမၤယါထဲအမဲရကၤတဂၤဂ့ၤမးမးလၢန့ၣ် နသိၣ်နမှံၤတရၢန့ၣ်က့သးဒ့ဒီလၢနဖီခိၣ်သ့အံၤမ့ၢ်ဧါ. အန့ၣ်တခါ ဒီးခဲကဲန့ၣ် အဂၤတခါနီၤ ဘၣ်ထွဲဘၣ်ဃးလၢတၢ်တူၢ်လိာ်ဝဲဒၣ် အကတၢၢ်တထံၣ် အကတၢၢ်တထံၣ်လၢတၢ်အိၣ်ဖှိၣ်လၢဘၣ်ဃးဝဲဒၣ်လၢ NATO ဒီးအကတၢၢ်တနံၤလၢတဲဝဲဒၣ်ဒ်သိးလၢ Zelenskyy အိၣ်ခိးကွၢ်ဝဲဒၣ် ကိးမုၢ်နံၤဒဲး တၢ်အဆၢလၢကဟဲထီၣ်ဝဲဒၣ်လၢ ဆံးယံာ်မးနကတူၢ်လိာ်ယၤလၢ NATO member လဲၣ် timeline တဲယၤတၢ်ဆၢကတီၢ်မူနီၢ်မီနီၤ မ့ၢ် December မ့ၢ် November မ့ၢ် 2025 နီၤ ဘၣ်ဆၣ်သနာ်က့ဒီး အဝဲဒၣ် ပကတဲလဲၣ် တန့ၢ်ဘၣ်ဒံးဝဲဒၣ်အဆၢဖဲဘၣ်ဖဲလီၢ်လီၢ်န့ၣ်လီၤ. Ukraine တန့ၢ်ဘၣ်ဝဲဒၣ် timeline ဘၣ်. ဘၣ်ဆၣ်သနာ်က့ဒီး အဝဲဒၣ် တၢ်ကတိၤဟဲဆူၣ်ထီၣ်ဝဲဒၣ်တစဲးဖိလၢ NATO အကျါ လၢတူၢ်လိာ်ဝဲဒၣ် NATO Ukraine လၢ NATO န့ၣ် တဲဝဲဒၣ်လၢ ဒ်လဲၣ်ဒ်လဲၣ်နီၤ တုၤလၢဝဲနုာ်လီၤလံန့ၣ် တဟဲက့ၤခိၣ်ခံလီၢ်ခံလၢၤဘၣ်. တုၤလၢလၢာ်လံန့ၣ် တကွၢ်လီၢ်ခံလၢၤဘၣ်. စံးတၢ်န့ၣ် ဒ်လဲၣ်ဒ်လဲၣ်န့ၣ် အဝဲဒၣ် process နီၤ အဝဲဒၣ် Ukraine တီၣ်ထီၣ်ဝဲဒၣ် NATO န့ၣ် နကွၢ် အိၣ်ဒံးဖဲလီၢ်လီၢ်တလဲၤတက့ၤနီတပူၤဘၣ် လၢန့ၣ် Sweden ကဲထီၣ်လံ Finland ကဲထီၣ်လံမ့ၢ်ဧါ တၢ်ဒုးကဲထီၣ်ဝံၤသၢလါ Sweden Finland ဝဲနုာ်လီၤလၢအဲၣ်ဒိးကဲထီၣ် NATO တဘျီဃီလီၤမ့ၢ်ဧါ ဒီးပှၤဘှါပှၤပှၤမၤတယံာ်ဒံးမ့ၢ်ပှၤကဲထီၣ် အဝဲန့ၣ်က့ NATO န့ၣ်က့ Ukraine န့ၣ် တီၣ်ထီၣ်ဝဲဒၣ်ဒီးတုၤခဲကဲန့ၣ် တလဲၤတက့ၤနီတပူၤဘၣ် အဝဲ မ့ၢ်အလံၤတဒူၣ်န့ၣ် ပှၤဖးတၢ် ပှၤဖးတၢ်သ့ၣ်ညါဘၣ်နီၤ ဘၣ်ဆၣ်သနာ်က့ဒီးလၢန့ၣ် NATO တဲဝဲဒၣ် ဒ်လဲၣ်ဒ်လဲၣ် နကကဲထီၣ်ဘၣ်တၢ်တၢ်လီၤနီၤ ထဲတမံၤလီၤလၢအဟ့ၣ်ဝဲဒၣ်တၢ်ဆၢကတီၢ်ဆံးဆံး တသ့ဘၣ်နီၤ တသ့ဘၣ်စံးတၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, NATO member ကီၢ်32ဘ့ၣ်အကျါန့ၣ် ကီၢ်တနီၤန့ၣ် တဲဝဲဒၣ်လၢ မၤမၤလီၤတံၢ် မၤမ့ၢ်ထံဆါကဲ NATO နီၤ မၤတထံဆါဘၣ်လဲၣ်န့ၣ်န့ၣ် အဝဲဒၣ် Russia တရူးထီၣ်သး Russia ဆိကမိၣ်လၢနပျံၤအီၤမနုၤမတၤမ့ၢ်ဧါ, မၤတၢ်ဖံးတၢ်မၤ မၤမ့ၢ်ရှဲ မၤဖျါမ့ၢ်ရှဲရှဲပျီပျီ မၤမ့ၢ်လီၤတံၢ် တနီၤနီၤတဲဝဲဒၣ်ကဲန့ၣ် တနီၤနီၤဟီဒုးတဲဝဲဒၣ် တဲဖျါဝဲဒၣ်တၢ်ဆၢကတီၢ်လီၤတံၢ်လီၤဆဲးတဘူၣ်ဘၣ်, တဲဖျါဝဲဒၣ် detail အဒိၣ်အယိာ်န့ၣ် တသ့ဒံးဘၣ်နီၤ, ခီဖျိသးလၢ မ့ၢ်အဝဲဒၣ် NATO နာ်က့န့ၣ် ဘၣ်ယိၣ်ဝဲဒၣ်လၢ Russia န့ၣ် ကဂဲၤပျုၢ်အါန့ၢ်အါလီၤ. ခဲခဲအံၤဒၣ် Ukraine တၢ်စူးထံးအီၤကိးမုၢ်နံၤဆူၣ်မးနီၤ, အဝဲဒၣ် Putin ကိၢ်လိာ်ထီၣ်တၢ်နီၤ, Putin ကိၢ်လိာ်ထီၣ်တၢ်နီၤ, အသးတမုာ်ဘၣ်န့ၣ် ခးတပျုာ်ဝဲဒၣ် Ukraine ခဲကိးမုၢ်နံၤခးဝဲဒၣ်လၢ drone ခးဝဲဒၣ်လၢ missile ခးတၢၤဃီဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်မ့ၢ်နီၤ, ဒီး မ့ၢ်တဲဝဲဒၣ်တၢ်ဆၢကတီၢ်လီၤတံၢ်လီၤဆဲးန့ၣ် ကဒုးသးတမံဝဲဒၣ် Russia ဘၣ်ဒီး တၢ်ဒုးန့ၣ် ကကဲထီၣ်ဘၣ်ဖုးဝဲဒၣ်လိၤလိၤဆူ NATO ဒီး Russia န့ၣ်လီၤ, တမ့ၢ်လၢ Russia ဒီး Ukraine လၢၤဘၣ်. အဃိသတးန့ၣ်ဒီး အဝဲတဲဝဲဒ်န့ၣ် ဖျါသးဒ်သိးလၢတက ready စ့ၢ်ကီးအသးလၢ ကဒုးတၢ်ဒီး Russia ဒံးစ့ၢ်ကီးဘၣ်, မ့ၢ်အတအဲၣ်ဒိးဒုးဝဲဘၣ်ဟီမ့ၢ် ဘၣ်မနုၤလၢပကိးဘၣ်ကသ့ၣ်မၤတၢ်ပနၢ်တပၢၢ်ဘၣ် နာ်က့တၢ်ကစီၣ်တဲဝဲဒၣ်ကဲန့ၣ်မ့ၢ်နီၤ, တဲဝဲဒၣ်ကဲန့ၣ် အဃိန့ၣ်ဒီး အဝဲဒၣ်တဲဖျါတသ့ဒံးဘၣ် အ timeline လီၤတံၢ်လီၤဆဲး အခါဖဲလဲၣ်နံၣ်ဖဲလဲၣ်လါဖဲလဲၣ် ဒိၣ်ယိာ်န့ၣ်တဲတသ့ဘၣ်နီၤ, ဒ်လဲၣ်ဒ်လဲၣ်ကကဲဘၣ်န့ၣ်လီၤတံၢ်လံနီၤ, တမ့ၢ်လၢတကဲဘၣ်ဘၣ်ဒီးတမ့ၢ်ဘၣ်နီၤ, ကဘၣ်အိၣ်ခိးဝဲဒၣ် တဲဝဲဒၣ်ရှဲရှဲပျီပျီတသ့ဒံးဘၣ်, ဘၣ်ယိၣ်ဝဲဒၣ်လၢ Russia မ့ၢ်သ့ၣ်ညါဝဲဒၣ်လံန့ၣ် တၢ်ကွၢ်ဆၢၣ်မဲာ်ဒီး NATO ဒီး Russia န့ၣ် ကကဲထီၣ်သးတဘျီဃီဖု တၢ်ဒုးလၢအဝဲသ့ၣ်ခံဂၤဘၢၣ်စၢၤန့ၣ် မ့ၢ်ကကဲတၢ်ဒုးခုၣ်ဧါ မ့ၢ်ကကဲတၢ်ဒုးကိၢ်ဂၤဒုးသ့ၣ်ညါဘၣ်နီၤ, အဃိန့ၣ်ဒီးအဝဲသ့ၣ်န့ၣ် အိၣ်ခိးဒံး အိၣ်ခိးဒံး အဃိသတးန့ၣ်ဒီး ဒ်လဲၣ်ဒ်လဲၣ်န့ၣ် တၢ်အိၣ်ဖှိၣ်သၢသီလၢ Washington DC န့ၣ် တၢ်လၢ Ukraine မုၢ်လၢ်ဝဲဒၣ်အဒိၣ်ကတၢၢ်လၢအဲၣ်ဒိးနၢ်ဟူဘၣ်ဝဲဒၣ်လၢ ပှၤကတူၢ်လိာ်အီၤလၢ NATO member အသီဖဲလဲၣ်အလါဖဲလဲၣ်န့ၣ် တနၢ်ဟူဘၣ်ဝဲဒံးဘၣ်ဖဲလီၢ်န့ၣ်လီၤ. အမဲာ်တမုာ်ဘၣ်နီၤ, Zelensky အသးတမုာ်ဘၣ် အမဲာ်တမုာ်ဘၣ် အမဲာ်အုၣ်နၢ်အုၣ်ရၤမး, ဘၣ်ဆၣ်သနာ်က့ဒီး ဒ်သိးလၢပှၤဟ့ၣ်ဝဲဒၣ် reason ဖီခိၣ်န့ၣ်ဒီး မၤတၢ်ဆိကမိၣ်တၢ်ဘၣ်ကနၣ် မၤတၢ်တခါခါဘၣ်ဆိကမိၣ်ကနၣ်မ့ၢ်ထံမ့ၢ်နီၤ, အဝဲန့ၣ်လၢတၢ်မၤအသး ဘၣ်ဆၣ်သနာ်က့ ပမ့ၢ်က့ၤကွၢ်တပၤဒီး တၢ် support ဒီးကျိၣ်စ့သ့ၣ်တဖၣ်န့ၣ် လီၤဘီလီၤမုၢ်လၢ တၢ်ဆဲးမၤစၢၤဒံးအီၤ ဒီးတကးဒံးဘၣ်ကဘီယူၤ F-16နီၤ, ကတၢၢ်တခါ ပကတဲန့ၢ်လိာ်သးဒီးကဘီယူၤ F-16, ကဘီယူၤ F-16 ယတဲဝံၤမဟါပူၤလံ, ဘၣ်ဆၣ်သနာ်က့ဒီး ပကက့ၤတဲန့ၢ်လိာ်သးအသီတဘျီ ကီၢ်ခံဘ့ၣ်လၢအမ့ၢ်ဝဲဒၣ် Denmark ဒီး Netherlands ကဆှၢလီၤဆိဝဲဒၣ်ကဘီယူၤ ဆူအဝဲဒၣ် Ukraine this summer, this summer နီၤ, summer လၢ Ukraine တၢ်ကိၢ်ခါန့ၣ် ကဘီယူၤ F-16 န့ၣ် ကဘၣ်ယူၤဝဲဝီၤဝဲဒၣ်လၢအကမူကပိာ်လိၤန့ၣ်လီၤ. ဒီးဒ်သိးယတဲမဟါန့ၣ် အနီၢ်ကီၢ်န့ၣ် Ukraine န့ၣ် ကမၤနၢၤဝဲဒၣ် တၢ်ဒုးကဒီသဒၢဝဲဒၣ်အမူကပိာ်လိၤန့ၣ် ကဘၣ်န့ၢ်ဝဲဒၣ် F-16 န့ၣ် 216ဘ့ၣ်, 216ဘ့ၣ်န့ၣ် ကဘၣ်မ့ၢ်ဝဲဒၣ် အဝဲဒၣ်ဃိး group နီၤ, ကဘၣ်မ့ၢ်ဝဲဒၣ်ဃိး group လၢက ဒီသဒၢဝဲဒၣ်အမူကပိာ်လိၤန့ၣ်မ့ၢ်နီၤ. ဒ်သိးပတဲန့ၣ် ခဲခဲအံၤဒ် Ukraine န့ၣ် က့ၤကွၢ်လၢမူကပိာ်လိၤတပၤန့ၣ် Russia န့ၣ် ကဟဲလၢကဘီယူၤဒီးကခးလီၤတၢ်န့ၣ်တန့ၢ်ဘၣ်, မၤဝဲတန့ၢ်ဘၣ် မၤတကြီဘၣ် အီၣ်တက့ၢ်ခးကၠိတၢ်လီၤမ့ၢ်နီၤ. အဃိန့ၣ် ထံၣ်ဝဲဒၣ်လၢ Ukraine န့ၣ် ဒီသဒၢဝဲဒၣ်အမူကပိာ်လိၤန့ၣ်ဒံး, ဒီးခဲခဲန့ၣ် ကဘီယူၤလၢကဟဲတုၤလၢလီၢ်စဲးန့ၣ် ကန့ၢ်ဘၣ်ဝဲဒၣ်ထဲသၢ group လီၤ. တ group န့ၣ်ဃိးဘ့ၣ်မ့ၢ်နီၤ သမူသကိးနီၤ, တ group န့ၣ် မ့ၢ်ဝဲသ့ၣ် တ group န့ၣ် ကဘီယူၤန့ၣ် ကဘၣ်စံၣ်ဝဲဒၣ်18ဘ့ၣ်, တၢ်ပတဲန့ၣ် ကဘီယူၤ F-16 န့ၣ် တမ့ၢ်လၢပှၤနီတဘျီဘ့ၣ်ဟဲက့ၤဘျီဘ့ၣ်ဟဲက့ၤတမ့ၢ်ယဲတဘၣ်နီၤ, စးထီၣ်သးလၢဟီၣ်ခိၣ်ပှၤကွၢ်ထွဲအီၤနီၤ လၢဟီၣ်ခိၣ်မဲာ်ဖံးခိၣ်ပှၤဖံးတၢ်ပှၤနီတၢ်သ့ၣ်တဖၣ်န့ၣ် မၤဝဲဒၣ် ဒ်သိးယတဲန့ၣ် တၢ်လၢကဘီယူၤ F-16 န့ၣ် very sensitive လီၤနီၤ, နဘၣ်ကွၢ်ထွဲအီၤနးမး, ဒီးပှၤနီတၢ်ပှၤပျံၤတၢ်တဂၤတဂၤ မၤမူဒါတဒ်သိးဘၣ်လီၤဆီလိာ်အသး, ဒီးတုၤလၢအဝဲယူၤလံ မ့ၢ်တဲလၢတၢ်ဒုးနီၢ်ကီၢ်လံဘျီန့ၣ် တမ့ၢ်လၢယူၤဟဲက့ၤတဘ့ၣ် ယူၤဟဲက့ၤတဘ့ၣ်တမးနီၤ, ကဘၣ်ယူၤထီၣ်ဝဲဒၣ်တဘျီန့ၣ် တဘျီန့ၣ် ပှဲၤ တဘျီန့ၣ် တဘျီန့ၣ် ကဘၣ်လဲၤယူၤဝဲဒၣ်န့ၣ် တ group န့ၣ် 18ဘ့ၣ်ယါနီၤ, တ group န့ၣ် 18ဘ့ၣ် တဘျီလၢအမ့ၢ်ယူၤထီၣ်န့ၣ် one section န့ၣ် one section န့ၣ် ကဘၣ်မ့ၢ်ဝဲဒၣ် four group နီၤ, four group နီၤ, တ group န့ၣ် 18ဘ့ၣ် ယူၤထီၣ်ဘျီဒ်န့ၣ် လၢအဝဲဒၣ်လဲၤမဲာ်ညါလဲၤလီၢ်ခံဒ်သိး ပကွၢ်တၢ်ကမူပူၤသ့ၣ်န့ၣ်နီၤ အဝဲဒုးန့ၢ်ပၠးပှၤန့ၣ် ယူၤထီၣ်လံဘျီဒ်န့ၣ် အဝဲကဘၣ်လဲၤဝဲဒၣ် တဘျီန့ၣ် တ section နီၤ, တ section န့ၣ် ကဘၣ်အိၣ်ဝဲဒၣ် တ section န့ၣ် ကဘၣ်အိၣ်ဝဲဒၣ် four group, တ group န့ၣ် 18ဘ့ၣ် က့ၤဒွးက့ၤ 18ဂ့ၢ်အလၢလွံၢ်န့ၣ် ဆါအါလဲၣ်, အဝဲန့ၣ်န့ၣ် ကဘၣ်လဲၤဝဲဒၣ်တဂ့ၢ်, ဒီးတၢ်လၢကဘီယူၤ F-16 န့ၣ် အဝဲသ့ၣ်မ့ၢ်လဲၤဝဲဒၣ်လၢတၢ်ဒုးပျီပူၤလီၤတံၢ်လီၤဆဲး နီၢ်နီၢ်ကီၢ်ကီၢ်ဒုးတၢ်လၢမူကပိာ်လံန့ၣ် အစှၤကတၢၢ်216ဘ့ၣ်, ဒီးကမၤဝဲဒၣ်အမူအဒါဒ်သိးပတဲန့ၣ် ကအိၣ်ဝဲဒၣ် air parity, air superiority, air supremacy မ့ၢ်နီၤ, ကအိၣ်ဝဲဒၣ်အပတီၢ်ပတီၢ် တ group န့ၣ် 18ဘ့ၣ်, လဲၤတဘျီန့ၣ် ကဘၣ်လဲၤဝဲဒၣ် အဝဲ လွံၢ် group မ့ၢ်နီၤ, ကဘၣ်လဲၤဝဲဒၣ်လွံၢ် group အဖီခိၣ်သတးန့ၣ်ဒီး Ukraine ကလိၣ်ဘၣ်ဝဲဒၣ်ကဘီယူၤ 216 ဘ့ၣ်, ဒီးလိၣ်ဘၣ် 216 ဘ့ၣ်ဒီး ခဲခဲဒီး လဲၤလီၤန့ၢ်လီၤသၢ group ဒီးနီၤ, သၢ group လီၤ. အဃိဒီး မ့ၢ်တပှဲၤနီၢ်ဆါ one section ဘၣ်, တ section န့ၣ် လွံၢ် group မ့ၢ်နီၤ, လွံၢ် group န့ၣ် ဂ့ၢ်အါလၢ 18 ဘ့ၣ်, 18 ဂ့ၢ်အါလၢလွံၢ် ခီပညီန့ၣ် အခီပညီစံးတၢ်န့ၣ် ကဘီယူၤ F-16 ယူၤထီၣ်န့ၣ် တဘျီန့ၣ် ကဘၣ်ပိာ်လီၤခံန့ၣ် အဝဲဒၣ် one section, one section န့ၣ် လွံၢ် group, တ group န့ၣ် ကဘီယူၤကဘၣ်ဝဲဒၣ် 18 ဘ့ၣ် တစှၤဘၣ်နီၤ. တၢတ group လၢ one section န့ၣ်နီၤ, တၢတ section န့ၣ် အဝဲသ့ၣ်လဲၤလၢမူကပိာ်လိၤန့ၣ် ဒ်သိးလၢဒီသဒၢ protect နီၤ, defense လီၤနီၤ, defense အဝဲဒၣ် defense န့ၣ် ပှၤမ့ၢ်ဟဲခးဒီး အဝဲသ့ၣ်ဘၣ် defense မ့ၢ်နီၤ, ဘၣ်ခးအဂီၤဆိ, တလိၣ်လၢအဘၣ်ဟးလူၤခးပှၤညီဒံးဘၣ်. Section two, section two န့ၣ် four group ကဒီး တ group 18 ဘ့ၣ်နီၤ, အဃိန့ၣ် က့ၤဒိး 18 ဂ့ၢ်အါလၢလွံၢ်ကဒီး four group န့ၣ် one section ကဒီး န့ၣ် အဝဲပှၤတၢ်တ section န့ၣ် ကဘၣ်လဲၤဝဲဒၣ်လၢ ဒီသဒၢ, ဒီသဒၢမ့ၢ်ဘၣ်, ကဘၣ်မၤတံာ်တာ်ဝဲဒၣ်ဒုၣ်ဒါဟဲကျဲသ့ၣ်တဖၣ်မ့ၢ်နီၤ, ကဘၣ်နီၢ်ကံၣ်နီၢ်လဲၤဝဲသ့ၣ်တဖၣ် အဝဲန့ၣ် one section, ဒီးလၢ three section အကတၢၢ် section လၢအကဲဝဲဒၣ် four group နီၤ, four group တ group န့ၣ် 18 ဘ့ၣ်နီၤ, four group န့ၣ် one section အကတၢၢ် section န့ၣ် အဝဲသ့ၣ်န့ၣ် ကဘၣ်ဒုးတၢ် ကဘၣ်ခးတၢ်န့ၣ်လီၤ. အဃိန့ၣ် လဲၤဝဲဒၣ် အဃိန့ၣ် ပမ့ၢ်တဲဝဲဒၣ်လၢမူကပိာ်လိၤလံတၢ်ဒုးလံ မ့ၢ်ကသူဝဲဒၣ်ကဘီယူၤ F-16 န့ၣ် ကဘၣ်လဲၤဝဲဒၣ်အပိၢ်စၢ်ယဲမ့ၢ်နီၤ, တၢ်ကစီၣ်ပာ်ဖျါဝဲဒၣ် ကဘၣ်လဲၤဝဲဒၣ်အပိၢ်စၢ်ယဲန့ၣ် အဃိန့ၣ် Ukraine န့ၣ် ကလိၣ်ဘၣ်ဝဲဒၣ်အစှၤကတၢၢ်န့ၣ် F-16 န့ၣ် 216 ဘ့ၣ် လၢအမ့ၢ်ဝဲဒၣ် three section, တ section န့ၣ် အိၣ်ဝဲဒၣ် four group, တ group န့ၣ် ကဘီယူၤ 18 ဘ့ၣ် အဝဲန့ၣ်မး တ section န့ၣ် ကလဲၤဝဲဒၣ်ဒီးမူဒါတၢ်မဲာ်ညါတဂ့ၢ်န့ၣ် မၤတၢ်မနုၤလဲၣ်, second section ခံဂ့ၢ်တဂ့ၢ် four group န့ၣ် မၤတၢ်မနုၤလဲၣ်နီၤ, ကဘၣ်မၤတံာ်တာ်ဝဲဒၣ်ဒုၣ်ဒါဟဲကျဲ, မ့မ့ၢ်လၢ တၢတ group န့ၣ် လဲၤန့ၣ် ပှၤမ့ၢ်ခးဒၣ်အဝဲသ့ၣ်ဘၣ်ခးပိၢ်ဖးမ့ၢ်ဧါ, ဘၣ်ခးစၢၤ, ဒီးလၢခံ group တ group န့ၣ် အဝဲသ့ၣ်လဲၤန့ၣ် ဒ်သိးလၢကမၤတံာ်တာ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ် မ့ၢ်ဧါ ကမၤတံာ်တာ်ဒုၣ်ဒါသ့ၣ်တဖၣ်န့ၣ်, ဒီးလၢအကတၢၢ်တ group န့ၣ် ကဘၣ်ခးလဲၤလိၤလီၤနီၤ, ကဘၣ်ဒုးခးလဲၤလိၤလီၤ. အဝဲန့ၣ်န့ၣ်လၢ ပနၢ်ပၢၢ်ဘၣ်နီၤ, အကဲပန့ၢ်ဘၣ်အါထီၣ်ဝဲဒၣ် knowledge လၢပကနၣ်ဝဲဒၣ်တၢ်ကစီၣ်တခါအံၤ လၢပနၢ်ပၢၢ်ဝဲဒၣ်ကဘီယူၤ F-16 ဒီးတၢ်လၢကဘီယူၤ F-16 န့ၣ် မူသကိးသ့ၣ် အိၣ်ဝဲဒၣ်ဒီးအ model ဒၣ်ဝဲစုာ်စုာ်, အ model ဒၣ်ဝဲစုာ်စုာ်န့ၣ် ဒ်သိးယတဲန့ၣ်နီၤ, အဝဲ ဒီးခဲခဲအံၤလၢ Ukraine ကန့ၢ်ဘၣ်န့ၣ် တမ့ၢ်နီၢ်ဆါလၢ model လၢအပီၣ်ဒီးလီၢ်ခံကျါအံၤဘၣ်, အလီၢ်လံၤလၢ Denmark ယီၤ Norway ယီၤ အဝဲ Netherlands ယီၤ အဝဲသ့ၣ်တသူလၢၤဘၣ် ကပှ့ၤဝဲဒၣ်လၢအသီမ့ၢ်နီၤ, အဃိန့ၣ်ဒီးလဲၤဟ့ၣ်လီၤဝဲဒၣ် Ukraine, လဲၤဟ့ၣ်လီၤ Ukraine တၢ်ကယၢၤ ဘၣ်ဆၣ်သနာ်က့န့ၣ် တမ့ၢ်လၢဟ့ၣ်ဝဲဒ်သိးအလီၢ်လံၤဘၣ်, အက့ၤ upgrade ဒၣ် အမဲရကၤက့ၤ upgrade န့ၣ်က့ၤအဒီဒူၣ်, အမဲရကၤတ့ၢ်လီၤက့ၤဝဲဒၣ်တၢ်လၢအသီအသီသ့ၣ်ဒီဒူၣ်လၢတီဝဲဒၣ်ဒီးကျိဖးဒိၣ် Storm Shadow န့ၣ် ခးတၢ်န့ၣ် တဘျုးမံၤညါ, အဃိန့ၣ်မၤဂ့ၤထီၣ်ဝဲဒၣ်အဖီခိၣ်န့ၣ် လဲၤဟ့ၣ်လီၤက့ၤဝဲဒၣ်, ဒီးတၢ်လၢကဘီယူၤ F-16 န့ၣ်နီၤ အိၣ်ဝဲဒၣ်လၢအ model ဒၣ်ဝဲစုာ်စုာ်န့ၣ် အိၣ်ဝဲဒၣ် F-16 Block 50, F-16 Block 52, F-16 Block 70, F-16 Block 72 ဒီးလၢဂုၤဂၤအိၣ်တဘျုးမျိုးဒံး, ဒီးလၢဟီၣ်ခိၣ်ချၢဒီတဖျၢၣ်န့ၣ် အဝဲ F-16 န့ၣ် အတအိၣ်အါအါဘၣ်နီၤ, အအိၣ်ဝဲဒၣ်ထဲ အဘ့ၣ် 2000 ဘျဲၣ်လီၤ လၢဟီၣ်ခိၣ်ချၢဒီတဖျၢၣ် ဘၣ်မနုၤဃိလၢ F-16 န့ၣ် အမဲရကၤတ့ဝဲဒၣ်, ဒီးတ့ကဲထီၣ်တဘ့ၣ်တဘ့ၣ်ဒီး ပှၤလၢအအိၣ်ခိးပှ့ၤဝဲဒၣ် အမဲရကၤတ့ဆါဝဲဒၣ်မ့ၢ်နီၤ ပှၤလၢအကပှ့ၤဝဲဒၣ်အမဲရကၤကဘီယူၤ F-16 တဂၤလၢ်လၢ်န့ၣ် ဘၣ်အိၣ်ခိးညါနသ့ၣ်ညါအပှ့ၤန့ၣ် 6 နံၣ် 7 နံၣ်ညါ လၢကန့ၢ်ဘၣ်ဝဲတဘ့ၣ်တဘ့ၣ်န့ၣ်နီၤ ကဘၣ် line နၤန့ၣ်, ဒီးခဲခဲအံၤဟီဒုးလီၤလီၤဆဲးဆဲးလၢပှၤဃ့ပှ့ၤဝဲဒၣ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢ line နၤအိၣ်တနီၤ, သနာ်က့လၢခဲခဲလၢအဝဲကဘီယူၤ F-16 လၢအဝဲအိၣ်တ့ၢ်ဝဲဒၣ်လၢ အအိၣ်ဝဲဒၣ်လၢဟီၣ်ခိၣ်ချၢခဲအံၤလၢတၢ်သူအီၤလၢကီၢ်ကီၢ်တဘ့ၣ်တဘ့ၣ်ဝဲစုာ်စုာ်န့ၣ် အိၣ်ဝဲဒၣ်ထဲအဘ့ၣ် 2000 ဘျဲၣ်န့ၣ်လီၤ. 2000 ဘျဲၣ်ဒီးအမဲရကၤဒုးပၢဘၣ်ဝဲအကတၢၢ်လီၤ. ထဲအမဲရကၤန့ၣ် ပာ်ဝဲဒၣ်လၢကစၢ်ဂီၢ်ဒီးသူဝဲဒၣ် F-16 န့ၣ် အဘ့ၣ် 900 ဘျဲၣ်, ဒီးလၢအဂၤတရၢဟီဒုးဒီး ကအိၣ်ဝဲဒၣ်လၢကီၢ်လၢအပှ့ၤဝဲဒၣ်န့ၣ် ပှဲၤဘ့ၣ်ပှဲၤဘ့ၣ်ပှဲၤဘ့ၣ်ဒၣ်ဝဲစုာ်စုာ်မ့ၢ်နီၤ. အဝဲန့ၣ်န့ၣ် ဒီးဒ်သိးပတဲန့ၣ်မ့ၢ်နီၤ အဝဲ ဘီယူၤ F-16 န့ၣ်ဂ့ၤမး, ဘၣ်ဆၣ်န့ၣ်ခဲခဲန့ၣ် ဟဲပီၣ်ထီၣ်လၢအသီဒီဒူၣ် ဒီးအဝဲဒၣ် 16 သ့ၣ်တနီၤ ယိၤနီၤ ကီၢ်ကၠီၣ်တဲမးခဲခဲန့ၣ် လၢအပူၤကွံာ်န့ၣ် ဃ့ပှ့ၤဝဲဒၣ်န့ၣ် အဝဲ ပှၤကဆါန့ၢ်အီၤဒီးကီၢ်ကီၢ်ခဲခဲအမဲရကၤန့ၣ်မ့ၢ်ဧါ, ဒီးဃ့ပှ့ၤဝဲဒၣ် F-35 နီၤ ကဘီယူၤတၢၤလီၤမ့ၣ်ပိၢ် ကဘီယူၤခးတၢ်ဃုာ်ဒီး nuclear န့ၣ်တရၢန့ၣ် ပှၤတဆါန့ၢ်အီၤစ့ၢ်ကီးဘၣ် မၤလဲၤမၤက့ၤခဲခဲန့ၣ် ကၠီၣ်တဲၣ်လဲၤပှ့ၤလၢ Sweden ကဘီယူၤ ခဲခဲန့ၣ် အဝဲဒၣ် အမဲရကၤန့ၣ်ကဲသးဘၣ်ဒိယဲၢ်နီၤ ပှၤဃ့ပှ့ၤန့ၣ်တဆါလီၤကီၢ်က့န့ၣ်မ့ၢ်ဧါ, နတ့ဆါအီၣ်စုကဝဲၤဒီး နတ့ဆါကဘီယူၤဒီးနီၤ ကီၢ်ခဲ ဒီးခဲခဲအဝဲလဲၤဆီၣ်ဝဲဒၣ်ကၠီၣ်တဲၣ် တၢ်တခါန့ၣ် ယကဟဲတဲလီၢ်ခံ ယမ့ၢ်တဲခဲထီမ့ၢ်နီၤ အန့ၣ်တခါ သမူသကိးသ့ၣ် တၢ်ဂ့ၢ်တၢ်ကျိၤအိၣ်ဒီဒူၣ်လၢပဘၣ်ရှဲန့ၢ်လိာ်သး ယသ့ၣ်ညါလၢပှၤတနီၤနီၤန့ၣ် ကနၣ်ဝဲဒၣ် ဘၣ်ဃးလၢတၢ်ဒုးတၢ်ယၤကစီၣ်ခါအံၤမုာ် အဲၣ်ဒိးသ့ၣ်ညါဝဲဒၣ်စုကဝဲၤတခါခါအဂ့ၢ် ယၤသ့ၣ်ယစ့ၢ်ဝဲစါယဲနီၤ နာ်က့အိၣ်ဒီဒူၣ် ယမ့ၢ်ဘၣ်တဲဒုး ယတဲဖးထီကံနီၤ ယကတဲခံဘိသၢဘိဒီးအဝဲ တချုးက့ဘၣ်နီၤ ယမ့ၢ်တဲတၢ်တဘျီဘျီ ယတဲအစ့ၢ်ထီၣ်ဒီးအဝဲလဲၤတဆီဆီ အဝဲပိာ်လီၤခံမ့ၢ်နီၤ တၢ်အဝဲဘျါလီၤသးက့ ဒီးဒ်လဲၣ်ဒ်လဲၣ်ဒီးခဲခဲအီၤဒုးဒီး Ukraine ဟီဒုဒီးကန့ၢ်ဘၣ်ဝဲဒၣ်ကဘီယူၤ F-16 တခါအံၤ Russia တဲဝဲဒၣ်ကဲလဲၣ်နီၤ ယတပျံၤဘၣ်ဟဲအီၤ ယကခးလီၤတဲာ်အံၤနၤတဲဝဲဒၣ်နီၤ. ဒီးခဲခဲန့ၣ် Russia ကတီၤဝဲဒၣ်ကဘီယူၤ Sukhoi 30 fighter နီၤ Russia Sukhoi 30 fighter န့ၣ် အဝဲဒၣ် Russia ကတီၤဃာ်ဝဲဒၣ် ထီထီၣ်ဃာ်ဝဲဒၣ်ဒီးကျိချံ ထီထီၣ်ဃာ်ဝဲဒၣ်အကျိလၢခးတၢ်န့ၢ်ဝဲဒၣ် အဝဲဒၣ် 1 ကံလိန့ၣ် အဝဲဒၣ် အကံလိ 2000 နီၤ လဲၤတၢ်ယံၤန့ၢ်တုၤလၢအကံလိ 2000 အဃိန့ၣ် တဲဝဲဒၣ်လၢ Russia တဲဝဲဒၣ်လၢတလိၣ်ဘၣ်လၢယဘၣ်လဲၤယူၤ ခးနတၢ်ဘၣ်မး ယအိၣ်လၢယခးကၠိအီၤန့ၣ် န့ၣ်လီၤမးနီၤ ဒီးယကခးလီၤတဲာ်နတၢ်မးနီၤ. ဒီးဖဲန့ၣ် တၢ်လဲၤသမံသမိးဝဲဒၣ် Russia အသုးတနီၤ လၢအဝဲနၢ်ဟူဘၣ်ဝဲဒၣ်ဘၣ်ဃးလၢ Ukraine ကန့ၢ်ဘၣ်ဝဲဒၣ်ကဘီယူၤ F-16 တခါအံၤ F-16 တခါအံၤန့ၣ် အဝဲသ့ၣ်န့ၣ် excited တဲဝဲဒၣ် ဘၣ်သးထံၣ်သးယဲတဲဝဲဒၣ် ဘၣ်သးလဲၤခးသးယဲနီၤ ခးဘၣ်နီတဘျီဘၣ်တဲဝဲဒၣ် တဒုးဘၣ်နီတဘျီအဃိန့ၣ် excited လီၤဒီး သးတပျံၤဘၣ်နီၤ တပျံၤဘၣ် ကလဲၤခးလီၤတဲာ်ဝဲဒၣ်နီၤ ဘၣ်သးခးတကဲလၢၤဘၣ်လံ ဟဲတုၤနီတဘျီလၢၤဘၣ်မ့ၢ်ဧါ. ဒီးဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ် အဝဲဒၣ် Ukraine ကန့ၢ်ဘၣ်ဝဲဒၣ်ကဘီယူၤတခါအံၤန့ၣ် အတၢ်န့ၣ် one section မးတပှဲၤဘၣ်နီၤ လွံၢ် group မး လွံၢ် group မးတပှဲၤဘၣ် တၢ်အိၣ်ဒၣ်ထဲ three group လီၤ. နာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ဘၣ်မနုၤဃိလီၤ ဘၣ်ဟ့ၣ်ဝဲဒၣ်ထဲလွံၢ်ကျိၤတၢ် NATO တဲဝဲဒၣ်တအိၣ်က့ဘၣ်မ့ၢ်ဧါ NATO တဲဝဲဒၣ် 216 ဘ့ၣ်ညါတအိၣ်က့ဘၣ် နက့ၤကွၢ်က့ၤ NATO ထံကီၢ်လၢ အဟ့ၣ်လီၤဝဲဒၣ် တမ့ၢ်ကီၢ်ကိးဘ့ၣ်ဒဲး Netherlands, Denmark, Norway ဒီးပနၢ်ဟူဘၣ်ဒၣ် Belgium နီၤ တၢ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဒီးနီၤ ကီၢ် 32 ဘ့ၣ်ညါဒီးမ့ၢ်ဧါ အမ့ၢ်ဟ့ၣ်လီၤကွၢ် 32 ဘ့ၣ် ဟ့ၣ်တအါဘၣ်နီၤ ဟ့ၣ်လီၤဂၤယဲၢ်ဘ့ၣ်ယဲၢ်ဘ့ၣ်န့ၣ်ဒီး တၢ်ကပှဲၤအသးယဲၢ်ဘ့ၣ်ဃုဘ့ၣ်ယဲၢ်န့ၣ်မ့ၢ်နီၤ ဘၣ်ဆၣ်သနာ်က့ ထဲထဲခဲခဲဟီဒုဒီး အဝဲဒၣ်ထဲလၢကီၢ်သၢဘ့ၣ်လွံၢ်ဘ့ၣ်န့ၣ် တၢ်ကန့ၢ်ဝဲဒၣ် 85 ဘ့ၣ်ညါမ့ၢ်ဧါ အဃိဒီးကီၢ်လၢအဂၤမ့ၢ်ဟ့ၣ်မး မ့ၢ်ဧါ တၢ်ကပှဲၤဝဲန့ၣ် ဘၣ်ဆၣ်သနာ်က့ တမ့ၢ်ကီၢ်ကိးဘ့ၣ်ဒဲးဟ့ၣ် အဃိသတးန့ၣ်ဒီး တၢ်လၢ Ukraine မၤဝဲန့ၣ်လၢကန့ၢ်ဘၣ်ဝဲဒၣ်ကဘီယူၤ three group, three group န့ၣ် one section တပှဲၤဘၣ် တၢ်လီၤမၢ်ဝဲဒၣ်တ group, one section န့ၣ် ကလိၣ်ဘၣ်ဝဲဒၣ် four group မ့ၢ်နီၤ ဘၣ်ဆၣ်သနာ်က့ဒီး တၢ်လၢအမၤဝဲဒၣ်သ့န့ၣ် ထဲလၢအဒီသဒၢဝဲဒၣ် အမူကပိာ်လိၤန့ၣ်လီၤ. လၢအဝဲကလဲၤဒုးပှၢ်တဲဝဲမ့ၢ်ဟဲဒုးဒုးတၢ်တန့ၢ်ဘၣ် ဒီးအဝဲဒၣ်အပှၤနီၣ်ကဘီယူၤဖိဒၣ်တမ့ၢ် professional က့ဘၣ် သမူသကိးဒ်သိးယတဲန့ၣ်မ့ၢ်နီၤ အဝဲန့ၣ်တခါ ဒီးဒ်လဲၣ်ဒ်လဲၣ်ဂ့ၤဒီး NATO ကဂုာ်ကျဲးစၢးဝဲအဂ့ၤတၢ် တပတီၢ်ဒုဒီး ကမၤဝဲဒၣ်န့ၢ်ဝဲဒၣ်ဖဲ air parity အပတီၢ်ဒုလီၤနီၤ ကထီၣ်ဝဲလၢ super ဒီးကထီၣ်ဝဲဒၣ်လၢ supreme ဒု ထီၣ်ဝဲတန့ၢ်ဒံးဘၣ် Ukraine န့ၣ် တၢ်ကဘီယူၤတပှဲၤဘၣ်မ့ၢ်နီၤ တၢ်လၢအဝဲမၤဝဲန့ၣ်ခဲကနံၣ်န့ၣ် မ့ၢ်ဝဲဒၣ် air parity အပတီၢ်န့ၣ်လီၤ. ဒ်သိးယရှဲမၤဟါကအုန့ၣ် အဃိသတးဒီး ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤဖးထီညါ ဘၣ်အိၣ်တနၣ်ရံၣ်ညါ တၢ်ယကတဲအီၤ ဖုဒီးယတဲတသ့က့ဘၣ်နီၤ တၢ်တခါအံၤအဝဲဘျါလီၤသးအဃိန့ၣ် ပတဲပှၤလၢကနၣ်ချုးလီၤဒီးကနၣ်နီၤ နကနၣ်ဘၣ်သ့ၣ်နကမၤန့ၢ်တၢ်တမံၤမံၤ မ့ၢ်တမၤန့ၢ်တၢ်နီတမံၤဘၣ်ဟီဒုဒီး ကကဲတၢ်ကလီကလီလီၤဒီး ကလၢဝဲတၢ်ဆၢကတီၢ်လီၤ. ဒ်လဲၣ်ဒ်လဲၣ်ဒီး ယစံးဘျုးပှၤလၢကနၣ်တၢ် ဒီးတၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢပှၤလၢ subscribe ဝဲဒၣ် channel မ့ၢ်တ subscribe ဘၣ်ဒီး ဝံသးစူၤ ဟ့ၣ်ဂံၢ်ဘါလၢ subscribe တိၢ်လီၤဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. တၢ်ကစီၣ်အိၣ်ညါဒီဒူၣ်ညါ သမူသကိးဘၣ်ဃးလၢခဲခဲအံၤ ပကတဲန့ၢ်လိာ်သး တနံၤနီတနံၤန့ၣ် အဃိသတးန့ၣ်ဒီး တၢ်ဘျုးဒိၣ်မးလၢပှၤလၢဒိကနၣ်တၢ် ထံၣ်လိာ်သးအသီတဘျီ.